ဂီၤနံၤဟါလၢအဂ့ၤ, ပှၤဒိကနၣ်တၢ်ဖိကိးဒံးနီၢ်ဂၤဒဲး, တၢ်တနံၤညါအံၤ ဒီးတဟါညါဒီးနီၤ ပဟဲတိၢ်နီၣ်လီၤကဒီးသးလၢသီတဘျီဒီးလံ. ပဟဲတိၢ်နီၣ်လီၤသးလၢသီတဘျီဒီးနီၤ ပကဟဲတဲပၠးကဒီး ဘၣ်ဃးဒီးလၢမုၢ်ဂၢ်ဖးတံၢ် ပှၤဒိကနၣ်တၢ်ဖိ ကိးဒံးနီၢ်ဂၤဒဲး, ဒီးလၢနတဲဒီးနီၤ တၢ်တဲဖိဒီးလၢအသီတဖျၢၣ်ဒီး, ဒီးတၢ်လၢတၢ်တဲဖိတဖျၢၣ်ခီန့ၣ်နီၤ, ယယုၢ်နၢ်ခိၣ်တီလၢနတဲနီၤ ဖိၣ်ဃဲဖိလၢနီၤ အိၣ်ဒီးအသၣ်မံညီၤလၢအသူအပူၤဒီး လဲၤအိၣ်က့ၤဒီးဖုသီခါလၢဖၠါနီၤ, ဖိၣ်ဃဲဖိလၢနီၤ အိၣ်ဒီးသၣ်မံညီၤလၢအသူအပူၤဒီး လဲၤအိၣ်ကဒါက့ၤဒီးဖုသီခါလၢဖၠါနီၤ, ဒီးမ့ၢ်ဘၣ်ဃးလၢနတဲနီၤ တၢ်ပိၢ်တၢ်တဲဖိတဖျၢၣ်ခီန့ၣ် အဂ့ၢ်အကျိၤန့ၣ်ဒုး ကမၤသးကၢ်လဲၣ်ကၢ်လီၢ်န့ၣ်ဒီး ပတသ့ၣ်ညါယဲၢ်ဘၣ်နၤနီၤ. မုၢ်ဂၢ်ဖးတံၢ်တမူတကိးနီၤ လၢမ့ၢ်နုာ်လီၤဒိကနၣ်ဘၣ်ယတၢ်လၢပျၢၤန့ၣ် ဝံသးစူၤနီၤ တဘၣ်လိာ်သးပ့ၤနီၣ်လၢ လဲၤဟ့ၣ်ဂံၢ်ဟ့ၣ်ဘါစၢၤလၢ like, share ဒီး subscribe ဘၣ်နီၤ. ပဆိကမိၣ်န့ၣ်ဒီး ပတမၤယ့ၢ် ဒီးပတမၤထီလၢၤဘၣ်နီၤ. ပကလဲၤညီလၢဘၣ်ဃးလၢနတဲနၤဖိၣ်ဃဲဖိနီၤ လၢအိၣ်ဝဲဒၣ်ဒီးနတဲနၤအသၣ်မံညီၤသူန့ၣ်ဒီးနီၤ လၢနတဲနၤလဲၤအိၣ်ကဒါက့ၤဒီးဖုသီခါလၢဖၠါန့ၣ်ဒီး အဂ့ၢ်အကျိၤဒ်န့ၣ်လီၤနီၤ. ပှၤနၤ ပှၤတဲကိၤဝဲဒၣ်နီၤ လၢခံလၢညါနီၤ လၢပျၢၤန့ၣ်တဘျီနီၤ သဝီဆံးဆံးဖိဒုးအိၣ်ဒၣ်တဖျၢၣ်နၤနီၤ ဒီးသဝီတဖျၢၣ်န့ၣ်ဒုး ဖဲန့ၣ်န့ၣ်ဆၢကတီၢ်န့ၣ်ဒုး ဘၣ်ဃးလၢပှၤဟံၣ်ခိၣ်ပှၤဃီခိၣ်န့ၣ်ဒုးအိၣ်တအါဘၣ်. ပှၤဒူဖိပှၤသဝီဖိသ့ၣ်တဖၣ်န့ၣ်နီၤ လုၢ်အီၣ်ဒၣ်နီၢ်ခိသးသမူန့ၣ် လၢနတဲနၤမၤအီၣ်စ့မၤအီၣ်နၤ ဒီးဘၣ်တနီၤနီၤန့ၣ်ဒီးနီၤ မၤအီၣ်ခုးမၤအီၣ်သံၣ်ယဲလီၤနီၤ. လၢသဝီတဖျၢၣ်န့ၣ်အပူၤန့ၣ်ဒုး အိၣ်ဒီးဝဲဒၣ်ဒီးဖိၣ်ဃဲဒီးယဲနီၤ တၢ်လၢဖိၣ်ဃဲဒီးနပှၢ်နၤဝဲန့ၣ် တမ့ၢ်လၢဖိၣ်ဃဲယိယိဘၣ်နၤဝဲန့ၣ် ကဲဒၣ်လၢဖိၣ်ဃဲဆၢခိၣ်နီၤ မိၢ်တအိၣ်ဘၣ်ပၢ်တအိၣ်ဘၣ် ဖဲသဝီတဖျၢၣ်န့ၣ်အပူၤဒုး အိၣ်ဝဲဒၣ်ဒုးတဂၤလီၤနီၤ. ဖိၣ်ဃဲန့ၣ်ဒုး ဖဲန့ၣ်န့ၣ်ဆၢကတီၢ်န့ၣ်နီၤ အသးနံၣ်န့ၣ် ကအိၣ်ဒၣ်ဖဲန့ၣ်တဲ 16 17 န့ၣ်ဒီးနီၤ ဟးဖံးဟးမၤဒုးသ့လံနၤနီၤ. တၢ်လၢဖိၣ်ဃဲဒၣ်န့ၣ်ဒုး အိၣ်ဒီးဝဲဒၣ်ဒီးအဒဲဖိတဖျၢၣ်အံၤ ဒီးဒဲဖိတဖျၢၣ်န့ၣ်နီၤ တဘၣ်လိၣ်တဲလၢၤဘၣ်နီၤ လီၤပှံၤလီၤပှီၤနၤနီၤ. ဒီးဖဲလၢတၢ်ဖံးတၢ်မၤမ့ၢ်အိၣ်ဆၢကတီၢ်န့ၣ်ဒုး ဖိၣ်ဃဲန့ၣ်ဒုးဝဲလဲၤမၤလီၤနီၤ. ဝဲလဲၤမၤတၢ်ဒီးန့ၢ်အီၣ်ဝဲဒၣ်တနံၤဂီၢ်တနံၤဂီၢ်ဒီး ဟးက့ၤအီၣ်ဝဲဒၣ်နီၤ မၤဝဲဒၣ်ယၤန့ၣ် အီၣ်ဝဲဒၣ်ယၤန့ၣ်နၤနီၤ. ဖိၣ်ဃဲန့ၣ်ဒုးမၤဝဲဒၣ်ယၤန့ၣ် ဒီးတလါဘၣ်တလါ တနံၣ်ဘၣ်တနံၣ်နၤ လၢနတဲနၤ မၤသးလၢသဝီပူၤန့ၣ်ဒုးနီၤ ဖိၣ်ဃဲန့ၣ်ဒုးမၢလီၤသးဒီးအတကိးဖိအိၣ်ဒီးယဲ တၢ်လၢနတဲနၤ အတကိးဖိတဂၤန့ၣ်ဒုး မ့ၢ်ဘၣ်ဃးလၢအမံၤအသၣ်န့ၣ်ခီဒုးနီၤ ပှၤတကိးပၠးဝဲဒၣ်ယဲဘၣ်. အတကိးဖိန့ၣ်ဒုး အိၣ်တ့ၢ်က့ၤဒီးအမိၢ်ခံဂၤလီၤ ဖိၣ်ဃဲအံၤလီၤ. မ့မ့ၢ်လၢအပၢ်တခီန့ၣ်နီၤ တအိၣ်လၢၤဘၣ်နၤနီၤ. ဘၣ်တနံၤဘၣ်တခီန့ၣ်ဒုး ဝဲလဲၤလီၤဒၣ်လၢအတကိးဖိတဂၤအအိၣ်န့ၣ်နၤနီၤ. ဝဲလဲၤတဲဒၣ်ပှၤ တဲဒၣ်ကိးဧၢ ဒီးတမ့ၢ်ဘၣ်နီၤ. တၢ်တီၤညါဒုးနီၤ မ့ၢ်ဘၣ်ဃးလၢနီၤ တၢ်ဖံးတၢ်မၤဒီးဖဲဒူပူၤသဝီပူၤဒုးတအိၣ်လၢၤဘၣ်နီၤ. ယဲဒၣ်န့ၣ်ဒုး တၢ်ဖံးတၢ်မၤမ့ၢ်တအိၣ်ဘၣ်န့ၣ်ဒီးနီၤ ယဟးဖံးဟးမၤလၢဃၣ်ဃၢၤဒီးနီၤ တဘၣ်နီတလိၣ်ဘၣ်နၤနီၤ. ဒ်သိးလၢနတဲနၤ အတကိးခွါန့ၣ် တၢ်တဲအီၤကိး တဘၣ်လိၣ်လၢပသူၣ်ဆံးသးဆံးဘၣ် ဒီးအခ့အခါမ့ၢ်ဘၣ်န့ၣ်ဒုးဟဲဝဲလီၤတဲဝဲနီၤ. ဒီးမ့ၢ်နီၤ ခါက့ၤန့ၣ်ဒုးလၢနီၤ ယဟံၣ်ယဃီတဘုသးတဖျၢၣ်ဒီးတအိၣ်လၢၤဘၣ်တဲဝဲနီၤ လၢယကအီၣ်မ့ၤအီထံအဂီၢ်န့ၣ် အလၤလိၣ်ဒၣ်ကိးတဲဝဲ နအီၣ်မ့ၤနအီထံယၤဒုးဖဲဒုးန့ၣ်လီၤတဲဝဲ ဒီးပဟဲအီၣ်မ့ၤဒီးနၤကိးမုၢ်နံၤကိးမုၢ်ဂီၤနီၤ ပှၤနၤတဲဒၣ်တကိးဧၢ ဆိကမိၣ်က့ၤတၢ်ဒုးတဘၣ်လၢၤယဲၢ်ဘၣ်နၤနီၤ. လၢနတဲနၤ အတကိးတဂၤန့ၣ်ဟီ အမိၢ်န့ၣ်ဒုးမ့ၢ်ပှၤလၢသူၣ်ဂ့ၤသးဝါလီၤနီၤ. ဒီးဖိဒိၣ်ဒီးတဲဒၣ်တလိၣ်ဘၣ် အအံၤဒုး ဒီးနတၢ်ဖံးနတၢ်မၤမ့ၢ်တအိၣ်ဘၣ်ခီန့ၣ်နၤ လၢနခွါဖိတဂၤဒီးနီၤ ပှၤဝဲန့ၣ်ဒုးဘၣ်လဲၤကွၢ်ပနၢ်ဒီးကိးမုၢ်နံၤကိးမုၢ်နံၤလီၤတဲဝဲ အပနၢ်န့ၣ်ဒုးတမ့ၢ်လၢတၢ်အိၣ်အါယဲၢ်ဘၣ်တဲဝဲ အတၢ်အိၣ်ညီခံဒုဖိယဲၢ်လီၤဒီး နတၢ်ဖံးနတၢ်မၤမ့ၢ်တအိၣ်ဘၣ်န့ၣ်ဒီး နလဲၤကွၢ်တကိးတဲဝဲ လဲၤကွၢ်ဘၣ်တကိးခံဂၤန့ၣ် ဒီးနအိၣ်လၢနဟံၣ်နဃီမ့ၢ်တမုာ်လၢၤဘၣ်ဒီး နဟဲအိၣ်က့ၤဒီးယၤဖဲအံၤ ဒီးလဲၤကွၢ်ပနၢ်ဒီး နခွါဖိခံဂၤန့ၣ် ဒီးမ့ၢ်ဘၣ်ဃးလၢမ့ၤဖိထံဖိ တၢ်အီၣ်တၢ်အီဒုးတလိၣ်ဘၣ်နၤ မုၢ်ဂၤန့ၣ်ဒုးနီၤ ကအံးဆွဲကကွၢ်ဆွဲသုဒုးလၢပှဲၤလီၤတဲဝဲနီၤ. တုၤမ့ၢ်လၢနီၤ ဝဲတဲဒၣ်ဖိၣ်ဃဲနီၤ ဖဲန့ၣ်န့ၣ်တဘျီညါဒုး ဖိၣ်ဃဲန့ၣ်ဒုးဆိကမိၣ်ဒီးဝဲဒၣ်ဘၣ်အံၤ ယကွၢ်လၢမုၢ်ဂၤတဂၤဒီးအိၣ်ဒီးဒၣ်ဖိခွါဖိဒုးခံဂၤယဲၢ်လီၤ. ကွၢ်ဒၣ်ဒီးပနၢ်ခံဒုနီၤ အပၢ်ဒီးပာ်တ့ၢ်နီၤဒီးပနၢ်ခံဒု ဒီးပမ့ၢ်ဟးကွၢ်ဘၣ်တကိးခံဂၤဒုးကမုာ်ဒိၣ်ဒဲးနီၤ. ဒီးမုၢ်ဂၤဧၢ တဲဒၣ်မ့မ့ၢ်ကန့ၣ်တခီဒုးနီၤ ခဲမုၢ်ဆ့ၣ်ဒုး ယကဟဲအိၣ်က့ၤဒီးနၤလီၤတဲဝဲ. အါလိၣ်ဧါနၤဖိဒိၣ်တဲဝဲ နဟဲအိၣ်ဒီးနီၤ ပတတဲမနုၤလၢဟဲအိၣ်တဂ့ၤနၤနီၤ. တဘျီညါန့ၣ်ဒုး ဖိၣ်ဃဲန့ၣ် လၢမုၢ်ဆ့ၣ်ထီၣ်ဒီးတဂီၤနီၤ အဝဲဝံဒၣ်ဝဲဒၣ်ဒၣ်ထၢၣ်ဖိတဖျၢၣ် ဒီးအဝဲဟဲလီၤဝဲဒၣ်န့ၣ် အဝဲဟဲဟဲန့ၣ်ဒီး အဝဲဟဲလီၤတုၤလၢမုၢ်ဂၤဒၣ်န့ၣ်အဟံၣ်န့ၣ်နီၤ. တုၤမ့ၢ်လၢအဝဲဟဲလီၤတုၤဝဲန့ၣ်ဒီးနီၤ မုၢ်ဆ့ၣ်ထီၣ်ဝဲန့ၣ် ဝဲအီၣ်မ့ၤဝဲအီထံနီၤ အခွါဖိဒၣ်န့ၣ်ဟီနီၤ တလဲၤကွၢ်ပနၢ်တဒံးယဲၢ်ဘၣ်နီၤ. ဝဲအီၣ်မ့ၤဝဲအီထံဖိဒုး ကဲခွါဖိတဲဝဲ ဒီးတၢ်တနံၤညါန့ၣ်နီၤ ပဘၣ်လဲၤကွၢ်ပနၢ်ဒၣ်တဲဝဲ. အၢဒီးလိၣ်ဝဲလဲၣ်နၤဒီး တၢ်ဖံးတၢ်မၤအိၣ်ဒီးနီၤ ပဘၣ်လဲၤဝဲဒီးနီၤ အိၣ်ပအိၣ်အီၣ်အီယၤဒီး ဆိကမိၣ်ဘၣ်ဝဲလဲၣ်နၤတဲဝဲ. ဝဲပၠးထီၣ်လီၤသးခံတနၤဒီတခွါခံဂၤဒီးနီၤ မူၤဂီၢ်ဝဲဒၣ်ဒီးပနၢ်ဂၤဒုဂၤဒုနီၤ ဝဲလဲၤနၤနီၤ. ဝဲလဲၤလဲၤန့ၣ် ဝဲလဲၤတုၤလၢပှၢ်ခိၣ်လၢပှၢ်ပူၤနီၤ ပျၢ်လီၤဒုးအီၣ်ပနၢ်ဆၣ်လံ. ပျၢ်လီၤဒုးအီၣ်ပနၢ်ဆၣ်ဒီး ပနၢ်န့ၣ် ဟးအီၣ်ဝဲဒၣ်ဆၣ်ဖဲတၢ်ခိၣ်တၢ်ဃၢၤ တုၤမ့ၢ်လၢနီၤ ပနၢ်အီၣ်ဆၣ်ဘျဲတဘျီညါန့ၣ်ဒုး ဒ်သိးလၢပနၢ်န့ၣ်နီၤ တၢ်ကိၢ်ဆါထီၣ်ဝဲန့ၣ် ဝဲလီၤစူၣ်ဒၣ်ထံန့ၣ် လီၤစူၣ်ဒၣ်လၢနတဲကပျၢၤပူၤနီၤ ပှၢ်ခံဂၤန့ၣ်ဒုးအိၣ်ခိးလံနီၤ. အိၣ်ခိးအိၣ်ခိးဒီးတုၤလၢမုၢ်ဘၣ်လါဘၣ် တုၤမ့ၢ်လၢမုၢ်ဘၣ်လါဘၣ်တဘျီညါန့ၣ်နီၤ ပှၢ်ခံဂၤဒုးတဲလိာ်သးကဲ ဒုးခွါဖိနီၤ မုၢ်ဘၣ်လါဘၣ်လံတဲဝဲ ဒီးပကဘၣ်က့ၤကဲက့ၤဘၣ်ဃးလၢနီၤ လၢကဒါလၢပပနၢ်တခီနီၤ ဝဲမူၤထီၣ်ကဒါက့ၤဝဲဒၣ်ဒီးပနၢ်ဂၤဒုဂၤဒုန့ၣ်ဒီး ဝဲဟးက့ၤဝဲဒၣ်န့ၣ်နီၤ. အဝဲဟးက့ၤဟးက့ၤန့ၣ်ဒီး ဟးက့ၤတုၤလၢတနၤလၢဟံၣ်လၢဃီန့ၣ် ဟးက့ၤတုၤလၢဟံၣ်လၢဃီနီၤ ကဲလီၤက့ၤပနၢ်ဝံၤအီၤန့ၣ်နီၤ အိၣ်ဘှံးအိၣ်သါ အီၣ်လုၢ်ထံအီၣ်လုၢ်နိဝဲန့ၣ်ဒီးနီၤ အမိၢ်တခီန့ၣ်နီၤ ဖီပာ်မ့ၤဖီပာ်ထံ တ့ပာ်လၢတၢ်အီၣ်တၢ်အီဒုးဝံၤလၢာ်လံ. တုၤမ့ၢ်လၢနီၤ အမိၢ်တ့ပာ်တၢ်အီၣ်တၢ်အီဝံၤဒီးခံဂၤန့ၣ်ဒီး အီၣ်မ့ၤအီထံဝံၤဒီး တၢ်ခံးလီၤနီၤ ဝဲမံနီၤ မုၢ်ဆ့ၣ်ထီၣ်ဒီးတဂီၤနီၤ ဝဲလဲၤကွၢ်ဒီးပနၢ်နီၤ. ဝဲလဲၤကွၢ်ပနၢ်န့ၣ်နီၤ ပှၢ်တနံၤဒုးယံာ်ထီၣ်ကဲနီၤ တနံၤဒုးယံာ်ထီၣ်ကဲ ဘၣ်တနံၤဘၣ်တခီန့ၣ်ဒုး ဝဲလဲၤကွၢ်ဝဲဒၣ်ပနၢ်န့ၣ်ဒီး ဘူးထီၣ်ညီလၢ တနၤလၢပှၢ်ဖးဒိၣ်ပူၤယဲနၤနီၤ. တၢ်လၢပှၢ်ဖးဒိၣ်ပူၤတလိၣ်န့ၣ်ဃီဒီး မၤသးဒီး အိၣ်ဒီးဝဲဒၣ်ဒီး တနၤဒီးဖၠၣ်လီၢ်လံၤလၢခံလၢပျၢၤတဖျၢၣ်ယဲနၤနီၤ. အိၣ်ဝဲဒၣ်ဒီး တဲနၤ ဖုသီခါဒီးအိၣ်ဖဲန့ၣ်န့ၣ်တပၤနီၤ. တၢ်လၢဖၠၣ်တဖျၢၣ်န့ၣ် ကဲဝဲဒၣ်ဒ်သိးလၢနီၤ သထ့ဖုပှၢ်တၢ်န့ၣ်နၤ အဝဲတ့ပာ်တၢ်ဒီးနီၤ ဖးယံာ်လံနီၤ. တ့ပာ်တၢ်န့ၣ်ဒီးနီၤ သီခါဒီးနီၤ လဲၤအိၣ်ဒုးတတူၢ်ဘၣ်ဒီး သီခါဒီးလဲၤအိၣ်ဝဲဒၣ်ဖဲန့ၣ်နီၤ ပှၤတဘၣ်နံၣ်တဘၣ်လါဝဲန့ၣ်ဒီး သီခါန့ၣ်ဒီးနီၤ ပှၤနီၤ အဝဲစံၣ်ဖျိးထီၣ်ကဒါ တဲနၤဖဲဖၠၣ်တဖျၢၣ်ပူၤန့ၣ် အိၣ်ဝဲဒၣ်တဘူၣ်လၢၤဘၣ်နၤနီၤ. ဒီးဘၣ်န့ၣ်ဒီးလၢ တဲနၤဖုသီခါဒီးဖဲန့ၣ်န့ၣ်တဂၤယဲ ဖုသီခါ ဖဲန့ၣ်တပၤန့ၣ်ဒုး ဝဲဟးအိၣ်လၢဖၠၣ်လၢဃၣ်ဃၢၤတဘၣ်နီၤ ဝဲလဲၤအိၣ်ဝဲဒၣ်ဖဲတဲနၤဒ်သိးလၢ ပှၢ်တဘ့ၣ်န့ၣ်အပူၤန့ၣ် အိၣ်ဝဲဒၣ်ဒီးဖၠၣ်တဖျၢၣ်န့ၣ်နီၤ. ဘၣ်တနံၤဘၣ်တခီန့ၣ်ဃီန့ၣ်နီၤ ဒ်သိးလၢ နတဲနၤဖိၣ်ဃဲဖိ ဒီးတကိးခွါတၢ်နီၤ ဝဲလဲၤကွၢ်ပနၢ်န့ၣ် ဝဲလဲၤကွၢ်ပနၢ်န့ၣ်နီၤ ပှၤနီၤ ဒီးပနၢ်ဒုးနီၤ တၢ်ကိၢ်ဆါထီၣ်ဒီး စူၣ်လီၤ ဒီးပနၢ်န့ၣ်လဲၤစူၣ်ထံဝဲန့ၣ်နီၤ ဖဲလၢနီၤ ပနၢ်လဲၤစူၣ်လီၤထံဆၢကတီၢ်နီၤ ပှၤခံဂၤန့ၣ် ဝဲဆ့ၣ်နီၤအိၣ်လၢသ့ၣ်ခီၣ်ထံးနီၤ လၢတၢ်ခုၣ်ဒုးတဲတကံၢ်တဲတကိးဒၣ်ဖဲန့ၣ်နီၤ နံၣ်နူ နီၤ နံၣ်နူနီၤ ဝဲတဲတကိးတဖျၢၣ်ဝဲနီၤ ပှၤနီၤ ဝဲကွၢ်ဒၣ်ဒီး လၢန့ၣ်နီၤ ဖုသီခါဒုးဟဲလီၤဒုးတပၤနၤဧၢ ဖုသီခါဟဲလီၤတပၤန့ၣ်ဒုး ဟဲလီၤကၠီၤဝဲဒၣ်ဒီးထံတၢၢ်န့ၣ်ဒီးနီၤ တုၤမ့ၢ်လၢဝဲဟဲလီၤတုၤလၢထံကျိပူၤနီၤ ပှၤနီၤ ဝဲဒ့ၣ်ထီၣ်ထံဒ့ၣ်ထီၣ်နိနၤနီၤ ဒီးဝဲဒ့ၣ်ထီၣ်ထံဒ့ၣ်ထီၣ်နိဖဲန့ၣ်န့ၣ်ဆၢကတီၢ်န့ၣ်ဒုး ဝဲကွၢ်ကၠိလၢတၢ်ဖီလာ်ဒီးအိၣ်ဒီးလၢပနၢ်ခံဒုး အ့ဟ့နီၤ ဒီးတၢ်လီၢ်တၢ်ကျဲဖဲအံၤသ့ၣ်တဖၣ်ဒုး ပှၤဟဲကွၢ်ပနၢ်ဒုးတုၤယမၢလၢတဲဝဲ ပှၤတၢ်ဒုးမ့ၢ်လၢနီၤ မရၤဟဲကွၢ်ဒီးပနူၤပနၢ်ဖဲတၢ်လီၢ်တၢ်ကျဲဖဲအံၤသ့ၣ်တဖၣ်လဲၣ်နီၤ ဝဲကွၢ်တရံးကွၢ်တရံးတဖျၢၣ်ဝဲန့ၣ် ဝဲထံၣ်ဒီးလၢနတဲနၤ လၢဖိၣ်ဃဲဒၣ်တကိးနီၤ ဝဲထံၣ်ဒၣ်ဖိၣ်ဃဲဒၣ်တကိးန့ၣ်နီၤ ဝဲကွၢ်ဒၣ်အ့ဒီးပှၤဖိသၣ်ခံဂၤဒီးဟဲကွၢ်မၤပနၢ်ဒီးလၢပှၢ်တဘ့ၣ်အပူၤနၤနီၤ ဒီးဝဲကိးဃီၤဒၣ်န့ၣ် ကဲကဲတၢ်လံၤဖိတဲဝဲ နဟဲဃီၤဝဲလၢဖုအိၣ်တထံၣ်နၤနီၤ ဖိၣ်ဃဲဒၣ်တကိးန့ၣ်ဟီဒီးတမၤယံာ်တမၤနီၢ်သးဘၣ်နၤ ဒီးဝဲလဲၤဃီၤဝဲဒၣ်န့ၣ် ဝဲလဲၤဃီၤဝဲဒၣ်ဝဲန့ၣ် ဒီးဖုတဲဝဲ ဒီးနကိးပှၤဒုး ဒီးမ့ၢ်တၢ်ဂ့ၢ်တၢ်ကျိၤဒုးအိၣ်နမံၤမံၤဧါနၤ ဒီးတဲဒၣ်တမ့ၢ်ဘၣ်အံၤ ဒီးသုခံဂၤဒုးနီၤ မ့ၢ်သုအိၣ်ဒူအိၣ်တဝီဒုးဖဲလဲၣ်နၤ ဒီးပအိၣ်တဝီတယံာ်ဘၣ်နီၤ ပဘၣ်က့ၤဒၣ်ဒုး အိၣ်ညီလၢနတဲနၤတဖၢမီၤခုၣ်ယဲတဲဝဲ တဖၢမီၤခုၣ်ဒီးပက့ၤတုၤလီၤမးတဲဝဲ ဒီးပဟဲကွၢ်ပနၢ်ဒုးနီၤ တုၤဖဲန့ၣ်ဒုးတၢကတီၢ်တဘျီတဲဝဲဖု လၢအပူၤကွံာ်နီၤ ပကွၢ်လၢနတဲနၤလၢတဝီခိၣ်တဝီဃၢၤနီၤ မၤသးလၢပှၢ်ကတီၢ်လၢအဘူးလၢအဘူးဒီး မၤသးတၢ်တနံၤညါဒီးပဟဲဒုးယံာ်ထီၣ်တကဲးနၤတဲဝဲ အၢဒီးနီၤ တဲဝဲဒၣ်နီၤ ပှၤတဲဒၣ်ဖု နဒၣ်တၢ်ဒုးနီၤ နဟဲအိၣ်ညါလၢပှၢ်ခိၣ်လၢပှၢ်ပူၤဒီး မ့ၢ်နဖၠါဒုးအိၣ်ယၤတဲဝဲ နီၤ မ့ၢ်ဘၣ်ဃးလၢဖုဖၠါန့ၣ်ဒုးအိၣ်နၤတဲဝဲ ဖုဖၠါန့ၣ်ဒီးနီၤ ဒီးဟဲလီၤဒ့ၣ်အီထံန့ၣ်ဒုး ပှၤတၢ်လံၤဧၢ တမ့ၢ်တၢ်ဘူးဘၣ်တဲဝဲနီၤ ဘၣ်ဟဲတၢ်ဒုးဒုးဒ်သိးနဟဲကွၢ်ပနၢ်အသိးလီၤ. ဖိၣ်ဃဲဒီးတကိးဟံးနၢ်ထံ, မ့ၢ်ဝဲလဲၣ်နၤဖုတဲဝဲ, အါ မ့ၢ်ဝဲဒီး နတၢ်လံၤဧၢတဲဝဲနီၤ, ပှၤနီၤ တနံၤနဘၣ်န့ၣ် ဟဲလီၤဒ့ၣ်အီထံတုၤတဝီက့ၤထီၣ်ဒီးမုၢ်ဘၣ်လီၤတဲဝဲနီၤ. အ့ဟ့ တၢ်န့ၣ်ဒုးဘၢၣ်စၢၤဒုးဖးယံၤဖိညါမး, ဘၢၣ်စၢၤဒုးဖးယံၤဖိယံၤတဲဝဲနီၤ. ပှၤခံဂၤန့ၣ်နီၤ ဝဲတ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 ကိးဒၣ်ဝဲဒီးနီၤ, ဖုသီခါဒီးနီၤ ပှၤနီၤ ဝဲတဲဒၣ်ဒီးတမ့ၢ်ဘၣ် ဒီးတၢ်လံၤတဲဝဲ ဒီး မုၢ်ဘၣ်လါဘၣ်လံဒုး နတၢ်ဒုးအိၣ်က့ၤလၢသုက့ၤက့ၤဧါဒီး ဒီးတဖၠၣ်ဖိဒုးက့ၤလဲၣ်တဲဝဲ, ဒီးဖုတဲဝဲ နအိၣ်လၢဖၠၣ်န့ၣ် မ့ၢ်နအိၣ်ယဲၢ်ပှၤဂၤလဲၣ်. ဒီးဖုဒုးအိၣ်နီတဂၤဝဲလဲၣ်တဲဝဲ ဖုအိၣ်ဝဲဖုကစၢ်တဂၤအံၤနီၤ. ဖိၣ်ဃဲန့ၣ်နီၤ ပှၤတၢ်စးအီၤဒီးဖု ဒ်သိးလၢဖၠၣ်န့ၣ်နီၤ နတလိၣ်ဘၣ်ပှၤကညီလၢနီၤ ကဟဲအိၣ်ဒီးနၤဒုးနီၤ, မ့ၢ်နလိၣ်ဘၣ်ယၤနီၤ. ပှၤတဘျီညါန့ၣ်နီၤ ဖုသီခါဒုးတၢ်တဲအီၤ, အလၢ်တၢ်လံၤဒီး ပှၤမ့ၢ်ဟဲအိၣ်ဒီးပှၤဒီးပသးခုဒိၣ်ယၤတဲဝဲနီၤ, လၢဒုးပအိၣ်လၢဖၠၣ်တဂၤယၤနီၤ ပှၤဒီးတယာ်က့ၤတၢ်ခိၣ်တၢ်ခံဒီးတဘၣ်လၢၤဘၣ်အံၤနၤတဲဝဲနီၤ. ပှၤဖိၣ်ဃဲန့ၣ်ဒုး ဝဲဆိကမိၣ်ထံတၢ်ဖဲန့ၣ်တဖၠၣ်ဖိ, ဒီးဖုဒီးမ့မ့ၢ်ကၢ်န့ၣ်ဒုး ယဲဒၣ်န့ၣ်ဒီးနၤ, ယကတဲနၤလိၤလိၤလီၤ ယကဲထီၣ်လၢဖိၣ်ဃဲဆၢခိၣ်, ဒီးယမိၢ်ယပၢ်ဒုးတအိၣ်ဘၣ်နၤ ယအိၣ်ဒီးတဂၤလီၤတဲဝဲနီၤ. ဒီးခါက့ၤန့ၣ်ဒုးယအိၣ်ဒီးယခွါဖိတဂၤ ယဟဲအိၣ်လၢဟံၣ်လၢဃီ, ဒီးယကွၢ်စၢၤလၢအပနၢ်အံၤ, ဒီးယဆိကမိၣ်သးလၢယကဟဲအိၣ်ဒီးနၤဒုးမ့ၢ်နကအဲၣ်ယၤတဲဒၣ်ဖု. ဖုသီခါတခီန့ၣ် တၢ်တဲအီၤ ဒီးတၢ်လံၤ ဒီးနမ့ၢ်ဟဲအိၣ်ဒီးဖုဒုးနီၤ ဖုသူၣ်ခုဖုသးခုဝဲဒုးနီၤတဲဝဲ, ဘၣ်လိၣ်ကိၢ်ဘၣ်လိၣ်ဂီၤဝဲလဲၣ်နၤတဲဝဲ နဟဲအိၣ်ဒုးန့ၣ် ကိးဆၢကိးကတီၤလဲၣ်တဲဝဲနီၤ. မ့မ့ၢ်ကၢ်န့ၣ်တခီန့ၣ် ယက့ၤစးလၢယခွါဖိအမိၢ် ဒီးမ့ၢ်အၢၣ်လီၤဝဲဒၣ်န့ၣ် ဒီးခဲမုၢ်ဆ့ၣ်န့ၣ်တဲဝဲ, ဟဲလီၤအိၣ်ခိးယၤဖဲထံကျိနံၤအီၤ ဖဲထံဖိကျိတဘိကပၤအံၤ, ယကဟဲကၠိနၤဒုးဖဲအံၤတဲဝဲ. နီၤ ပှၤတဘျီညါန့ၣ်ဒုး မ့မ့ၢ်လၢတဲနၤဖုသီခါတခီန့ၣ်နီၤ, ဝဲဝံၤထီၣ်ဝဲဒၣ်အထံတၢၢ်ဒီးဝဲက့ၤထီၣ်နီၤ, လၢဖိၣ်ဃဲဒီးအခွါဖိခံဂၤန့ၣ်ဟီဒုး, ဝဲဟးက့ၤဝဲဒၣ်န့ၣ် ဒီးမူထီၣ်ဝဲဒၣ်ဒီးပနၢ်န့ၣ်နီၤ. အဝဲဟးက့ၤဟးက့ၤန့ၣ်ဒီး တဖၠၣ်ဖိတဝဲန့ၣ်တဲဒၣ် ဝဲဟးက့ၤတုၤလၢဟံၣ်လၢဃီန့ၣ်, တုၤမ့ၢ်လၢဟးက့ၤတုၤလၢဟံၣ်လၢဃီ ကဲလီၤက့ၤပနၢ်ဝံၤတဘျီညါဝဲနီၤ ပှၤနီၤ အီၣ်မ့ၤအီထံဝံၤန့ၣ်ဒီးနီၤ လၢတၢ်ခံးလီၤဒုးနီၤ ပှၤ ယကဘၣ်တဲပၠးလၢယမုၢ်ဂၤလီၤနီၤ. ဒီးတဲဒၣ်မုၢ်ဂၤဧၢ, တမ့ၢ်ဘၣ်, ယအဲၣ်ဒိးတဲနၤတၢ်တမံၤတဲဝဲနီၤ. ဒီးဖိဒိၣ်တဲဝဲ နအဲၣ်ဒိးတဲမုၢ်ဂၤတၢ်မနုၤလဲၣ်နၤနီၤ. နီၤ တၢ်တဲဒုးနီၤ တမ့ၢ်ဒဲးအဂုၤဒဲးအကဘၣ်တဲဝဲနီၤ ခါက့ၤန့ၣ်ဒုးဘၣ်ဒီးဒုး ယၤဒုးယကဘၣ်ဟးလီၤတဲဝဲ. ဒီးဖိဒိၣ် ဒီးနကလဲၤဟးဒီးဖဲလဲၣ်. ဒီးယဆိကမိၣ်သးလၢနီၤ ယကလဲၤအိၣ်ဒီးဖုသီခါတပၢ်န့ၣ် တဲဝဲအိၣ်လၢပှၢ်ခိၣ်လၢပှၢ်ပူၤန့ၣ်, အိၣ်ဝဲဒၣ်ဒုးနီၤ တပၢ်လီၤတဲဝဲနီၤ ဒီးတမူတကိးဒုးတအိၣ်ဘၣ်. ဒီးယဆိကမိၣ်သးလၢယကလဲၤအိၣ်ဒီးလၢနဲဒၣ်တဂၤဒုး မ့ၢ်နဆိကမိၣ်နဆိကမးန့ၢ်ယၤဒုးကလဲၣ်နၤနီၤ. ပှၤတဘျီညါဝဲဒုးနီၤ, ဒ်သိးလၢတဲနၤနီၤ မုၢ်ဂၤတၢ်ဒုးတၢ်တဲအီၤဒုးနီၤ, ဒီးကွၢ်လၢနကစၢ်လဲၣ်ဖိဒိၣ်တဲဝဲ, ဒီးနမ့ၢ်လဲၤအိၣ်လၢကၠီလၢဖၠၣ်သ့ၣ်တဂ့ၤလီၤမး, နလဲၤမၤတၢ်ဘူၣ်လဲၤမၤတၢ်ဘါတဲဝဲ, ဒီးမုၢ်ဂၤဒုးတတြီနၤဘၣ်တဲဝဲ, နလဲၤအိၣ်န့ၣ်ဒၣ်ခီနီၤ တၢ်ကီတၢ်ခဲန့ၣ်ဒုးတအိၣ်ဘၣ်နၤနီၤ. မုၢ်ဂၤ နမ့ၢ်အၢၣ်လီၤယၤကန့ၣ်တခီန့ၣ်, ခဲမုၢ်ဆ့ၣ်န့ၣ်ဒုးဘၣ်ဒီးဒုးယကဘၣ်လဲၤလီၤ. ဒီးဖိဒိၣ်ဧၢနၤနီၤ, ပှၤနီၤ ဝဲတဲဝဲဒၣ်မုၢ်ဂၤလၢ သ့သ့ဘၣ်တၢ်ဝဲန့ၣ်နီၤ ပှၤမုၢ်ဂၤဒုးအၢၣ်လီၤတူၢ်လိာ်လံနၤနီၤ. တုၤလၢနတဲတၢ်ခံးလီၤယီၤထီၣ်ဝဲန့ၣ်ဒုး, ဒ်သိးလၢဖိၣ်ဃဲဖိဒီးအခွါဖိခံဂၤန့ၣ်ဒုး ဝဲမံ, ဝဲမံမံမံန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤ, ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ မုၢ်ဂၤန့ၣ်ဒုးနီၤ ဂဲၤဆၢထၢၣ်ဖီအီၣ်တ့ၤအီၣ်န့ၢ်အီၤလၢမ့ၤဖိထံဖိ, ဂဲၤဆၢထၢၣ်အီၣ်မ့ၤအီထံဝံၤတဘျီညါန့ၣ်ဒုး မ့မ့ၢ်လၢအခွါဖိဒီးမူထီၣ်ဒၣ်ဒီးပနၢ်, မ့မ့ၢ်လၢဖိၣ်ဃဲဒီးဝံထီၣ်ဝဲဒၣ်ဒီးထၢၣ်လၢနီၤ ဝဲလဲၤနၤနီၤ, ဝဲလဲၤလဲၤဒီး ဝဲလဲၤတုၤလၢထံဖိကျိတဘိန့ၣ်ကပၤန့ၣ် ဒီးဝဲအိၣ်ခိးဒၣ်ဖုသီခါတပၢ်န့ၣ်ဒုးဃဲနၤနီၤ, ဝဲအိၣ်ခိးအိၣ်ခိးနီၤ ကန့ၢ်ညါလၢတမုၢ်ထူၣ်အံၤနၤ, န့ၢ်ညါလၢတမုၢ်ထူၣ်နီၤ ဖုသီခါဒုးဟဲလီၤလံနီၤ, ဟဲလီၤဝံၤဒီးထံတၢၢ်ခံဖျၢၣ်နၤနီၤ, ဟဲလီၤတုၤဝဲနီၤ ပှၤနီၤ ဖုသီခါထံၣ်ကၠီ ဒီးတၢ်လံၤတဲဝဲ, ဒီးနဟဲတုၤလံမးတဲဝဲ, ဖုတဲဝဲဒၣ်ဟဲတုၤလဲၣ်, ဟဲအိၣ်ခိးနၤဒုးန့ၣ်ညီလၢတဖျါဖိလံ, ပှၤဘၣ်ပိာ်လီၤ အဒုးနီၤ ဖုဟဲလီၤဒ့ၣ်, ဒ်သိးလၢဖုနီၤ ဟဲလီၤဒ့ၣ်လိၤတထံတနိတဲဝဲဒၣ်နီၤ, ဒ့ၣ်ဒိၣ်ဖုတဲဝဲ, ပှၤဖုသီခါဒ့ၣ်ထီၣ်ထံဒ့ၣ်ထီၣ်နိဝဲန့ၣ်ဒီးနီၤ ဝဲဝံထီၣ်န့ၢ်ဖုသီခါထံတၢၢ်န့ၣ်နီၤ, ကဲ အဒုးဖုနီၤ ပက့ၤထီၣ်တခီနီၤ ဝဲဟးက့ၤထီၣ်ဝဲဒၣ်နီၤ, ဝဲဟးက့ၤတၢ်န့ၣ်ဒုး တၢ်ဘၢၣ်စၢၤဒုးအိၣ်ညီလၢတစဲးဖိယဲနီၤ, အိၣ်ညီလၢတစဲးဖိဝဲန့ၣ်နီၤ ဝဲဟးက့ၤထီၣ်ဒုးတုၤ, တုၤမ့ၢ်လၢနီၤ ဝဲဟးက့ၤထီၣ်တုၤဝဲနီၤ ပှၤနီၤ, ဒ်သိးလၢ နတဲနီၤ ဖိၣ်ဃဲန့ၣ်ကွၢ်ဝဲဒၣ် မၤသးဒီးဖၠၣ်တဖျၢၣ်ဒုးလီၢ်လံၤဒုးဖးဒိၣ်လံ, အခိၣ်အဃၢၤန့ၣ် ပှၤနီၤ တပျီဒိၣ်ဒိၣ်အံၤဘၣ် အိၣ်ဒီးသ့ၣ်လါအူ ဒီးဝၣ်လါအူနီၤ, ဒီးဖုတဲဒၣ်နီၤ, နအိၣ်မးဖၠါတဖျၢၣ်နီၤ ပှၤလီၤကဟုလီၤကညီရၤလဲၣ်နီၤ တဲဝဲ, လၢပှၢ်မုၢ်သီထိတဘိမးဒီးပှၤဟံၣ်ဒီးပှၤဃီ တဘိစ့ၢ်ကီးဒီးနီၤ ပှၤဒူပှၤတဝီယဲၢ်ဘၣ်, ဒီးဖုနအိၣ်ဘူးဧါတဲဝဲနီၤ, ဖုသီခါတခီဒီးတၢ်တဲအီၤအါဒီးတၢ်လံၤ, နပျံၤယဲၢ်မတၤဒုလဲၣ်နၤတဲဝဲ, ဒီးလၢပှၢ်ခိၣ်လၢပှၢ်ပူၤဒီးအိၣ်ဝဲဒၣ်ဒီးထိၣ်ဖိလံၣ်ဖိပှ့ၤသီၣ်, ဒီးလၢတၢ်ဂုၤလၢတၢ်ဂၤဒီးတအိၣ်မးနီတမံၤမး, ဒီးတမ့ၢ်ဘၣ်ဖုနီၤ ယနၢ်ဟူလၢ ဖၠါတဖျၢၣ်ဒီးလၢပူၤကွံာ်န့ၣ် သီခါဟဲအိၣ်န့ၣ်ဒုနီၤ, တဘၣ်နံၣ်နီတဂၤဘၣ်နီၤ သီခါဒုနီၤ စံၣ်ဖျိးကိးဂၤတဲဝဲနီၤ, ဒီးယဲဒၣ်န့ၣ်ဒု ယဟးအိၣ်လၢဃၣ်ဃၢၤဒီးတဘၣ်ဒီးယဲဒီးနီၤ, ယအိၣ်ဝဲဖဲဖၠါတဖျၢၣ်အံၤတဲဝဲနီၤ, အဃိဒီးနီၤ အါတၢ်လံၤ, တဘၣ်လိၣ်ကးထီဘၣ် ဖုအိၣ်န့ၣ်တနံၣ်လံတဲဝဲနီၤ ဖုတသ့ၣ်ညါ ထံၣ်တၢ်နီတမံၤဘၣ်ဒီး မ့ၢ်အိၣ်အိၣ်ဝဲဒၣ်လၢတဲပြဲၢ်အပီတဃၣ်နီၤ ဟဲမၤကတၢၢ်တၢ်တခီတဘျီတၢ်သ့ၣ်တဖၣ်န့ၣ် တမ့ၢ်တၢ်နီတမံၤတဲဝဲဒၣ်နီၤ, တဘျီညါန့ၣ်ဒုနီၤ, ဖိၣ်ဃဲန့ၣ်နီၤ အဝဲတဲဒီးဖုသီခါဝဲန့ၣ်ဒီးနီၤ ပှၤနီၤ ဖုသီခါန့ၣ်ဒုမၤသးဒုနီၤ, ဒ်သိးလၢဘုဘ့ၣ်ဟုသးနီၤ တလၢတပှဲၤယဲၢ်ဘၣ် အိၣ်ဒီးအိၣ်ဝဲတစဲးဖိတမှဲးဖိ, ဒီးပှၤဒူဖိပှၤတဝီဖိဒုနီၤ တသ့ၣ်ညါဝဲဒၣ်ဒ်ယဲၢ်ဘၣ်လၢဝဲဟဲအိၣ်ဖဲဖၠါတဖျၢၣ်နီၤ, အိၣ်ဝဲဒၣ်လၢနီၤ ကစၢ်ဟဲဝံၤအီၣ်ဒီးအိၣ်ပာ်ဒဲးနီၤ, တထံၣ်ညါန့ၣ်နီၤ ဖိၣ်ဃဲန့ၣ်နီၤ ဖီၣ်ထီၣ်မ့ၤဖီၣ်ထီၣ်ထံ, ဒီးတ့အီၣ်တ့အီဝဲန့ၣ်နီၤ ဝဲအီၣ်တကိးဝဲန့ၣ်တဲဒၣ်ဒီးဖုသီခါန့ၣ်, အီၣ်မ့ၤအီထံဝဲန့ၣ်နီၤ ဝဲမံနီၤ တၢ်ခံးလီၤဝဲန့ၣ်, ဝဲမံမံန့ၣ်ဒု လၢမုၢ်ဆ့ၣ်ထီၣ်ဒီးတဂီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤနီၤ ဒ်သိးလၢနတဲနၤ, ဖိၣ်ဃဲန့ၣ်နီၤ, မ့ၢ်ပှၤလၢခုစါယံလီၤနၤနီၤ, ဒီးဝဲဟိးထီၣ်နၤ ဝဲခွဲးပျီက့ၤသ့ၣ်လါအူဖဲဖၠါခိၣ်ဖၠါဃၢၤနီၤ, ဖဲတၢ်တခွ့တၢ်တခီန့ၣ် ဒီးဝဲခွဲးပျီဝဲဒၣ်ဒုဒီး, တဖၠါဝဲဒီးနၤ ကလံၤဟဲဒီးသ့ၣ်လါအူဒုလီၤဒီး ဘီပာ်ဒၣ်နီၤ, ဝါနီၤ ဖိၣ်ဃဲကွၢ်ဒုနီၤ သူၣ်လၢသးလၢ ဒီးဖုတဲဝဲနီၤ, ဒီးနတၢ်ဒု နမ့ၢ်တခွဲးဘၣ်ဒုဂ့ၤဒၣ်ဟီဒီးတဲဝဲ, ဒီးနခွဲးဝံၤခါကန့ၣ်လီၤခါအံၤ နခွဲးဝံၤခါကန့ၣ်လီၤခါအံၤတဲဝဲနီၤ, အါ တၢ်လံၤနီၤ တၢ်လၢနီၤ ပအိၣ်လၢကၠီလၢဖၠါန့ၣ်, ပတဘၣ်ပာ်ပသးယါန့ၣ်ဘၣ်တဲဝဲနီၤ, ပကဘၣ်ပာ်ပသးနီၤ လၢမုာ်မုာ်ခုၣ်ခုၣ်နီၤ လၢသူၣ်မုာ်သးမုာ်လီၤတဲဝဲနီၤ ပတဘၣ်အိၣ်လၢတၢ်သူၣ်ဒိၣ်သးဖျိးပူၤဘၣ်နၤ, ပမ့ၢ်အိၣ်လၢတၢ်သူၣ်ဒိၣ်သးဖျိးပူၤနီၤ တဂ့ၤယဲၢ်ဘၣ်တဲဝဲနီၤ, ဒီးတၢ်လၢနီၤ ကဲဒၣ်ပှၤကညီနကဘၣ်အိၣ်ဒီးတၢ်သးစူၤတဲဝဲ, ဒီးနမ့ၢ်ခွဲးအီၤကိးမုၢ်နံၤကိးမုၢ်နံၤနီၤ ဘၣ်သ့ၣ်သ့ၣ်န့ၣ်ဒုး, ဝဲကပျီဒိၣ်ဝဲတစဲးဖိ, ဒီးနမ့ၢ်တခွဲးဘၣ်အီၤဒုး နမ့ၢ်ပျဲလီၤယါနီၤ အဝဲကအုထီၣ်အုထီၣ်န့ၣ်နီၤ, နမ့ၢ်မၤဒုးနီၤ ကနၣ်ဒိၣ်မ့ၢ်ဒံးအလီၢ်ဒၣ်နၤနီၤ, တုၤမ့ၢ်လၢနီၤ ဖုသီခါန့ၣ်ဒုး ဝဲတဲဒၣ်နီၤ ဖိၣ်ဃဲကန့ၣ်တဘျီညါန့ၣ်နီၤ, ဖိၣ်ဃဲန့ၣ်ဒုးနီၤ ကနၣ်ထံကနၣ်ထံဒုးမ့ၢ်ဒီးယဲန့ၣ်နီၤ, ပှၤဒ်သိးလၢနီၤ ဖုသီခါတဲယၤအသိးဒုးမ့ၢ်မးနီၤ, ဝဲခွဲးဝဲန့ၣ်နီၤ ဝဲက့ၤထီၣ်လၢဖၠါပူၤန့ၣ် က့ၤထီၣ်လၢဖၠါပူၤတဘျီညါဝဲန့ၣ်ဒီးနီၤ ပှၤနီၤ, ဝဲတဲဒၣ်ဖုဒီးတမ့ၢ်ဘၣ် အအံၤဒုးခဲမုၢ်ဆ့ၣ်ဒုးနီၤ, ပကလဲၤဟးညီလၢဘၣ်ဃးလၢနီၤ ယတကိးဖိတၢ်န့ၣ်အိၣ်တထံၣ်ဧါ, ဒီးယအဲၣ်ဒိးထံၣ်မးအမဲာ်အနါဒီးနီၤ နီတဘျးဖိယဲၢ်တဲဝဲနီၤ, အါ ဒီးတၢ်လံၤလိၣ်ဝဲလၢနၤ ဒီးခဲမုၢ်ဆ့ၣ်ဒီးမ့ၢ်ဘၣ်လဲၤလဲၤယၤဖုဒုးကလဲၤပျါနခံယဲၢ်, အၢဒီးနီၤဖု ပှၤ တၢ်လၢယတကိးတၢ်ဒုးမၢန့ၢ်ယၤဒုးဒိၣ်မးနီၤ ပလီၤဖးလိာ်သးဒီးနီၤ ပှၤနီၤ, န့ၣ်ညီလၢခံသီသၢသီဒ်တဲဝဲတမုာ်ဒိၣ်ဒိၣ်လဲၣ်နၤနီၤ, တဘျီညါန့ၣ်ဒုး ဝဲတဲဒီးဖုသီခါတဖၠါဖိဘၣ်နီၤ, ပမ့ၢ်တဲလၢအဖုၣ်န့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤ, ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒီးနၤ ဖုသီခါန့ၣ်ဒုးဝံၤဒီးဒၣ်ထၢၣ်တဖျၢၣ်, မ့မ့ၢ်လၢနတဲနၤ ဖိၣ်ဃဲတခီန့ၣ်နီၤ အဝဲဝံၤဒီးဒၣ်ထၢၣ်ဖျၢၣ်န့ၣ်ကဲ, အဒုးနီၤ ပကလဲၤလီၤ တဲဝဲဒၣ်နီၤ ဖုသီခါဧၢနီၤ အဝဲပျးထီၣ်လီၤသးခံ, ဒီးဖုသီခါန့ၣ်ဒုးဝဲလဲၤ, အဝဲလဲၤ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 နီၤ ပှၤဘူးဒီးဘူးလီၤဒီးတဝီလံနၤ, ကဲဖု ခါကန့ၣ်ဒုးဘူးထီၣ်ဘူးလီၤမးဒီးတဝီလံ ဒီးပမ့ၢ်လဲၤနီတဖၠါဖိဒီးဒုးတုၤလၢတဲဝဲ, အၢဒီးနီၤ ဝဲစဲးလဲၤဒီးဝဲဒၣ်န့ၣ်, ဝဲလဲၤလဲၤန့ၣ် ဝဲလဲၤတုၤလၢနတဲနၤလၢအခွါဖိတၢ်န့ၣ်အဟံၣ်န့ၣ်, တုၤမ့ၢ်လၢနီၤ ဝဲလဲၤတုၤလၢအခွါဖိဟံၣ်ဝဲန့ၣ် လဲၤကိးဒၣ် အၢခွါ အၢခွါနီၤ ခွါဖိန့ၣ် တၢ်ကိးဆၢ ဟၢ တဘၣ်လီၤခွါတဲဝဲ, အၢ ဒီးနတၢ်ဒုးဟးက့ၤပၢထီၣ်ဒီးလံမၢနီၤတဲဝဲ, အၢ ဒီးခွါတဲဝဲ အဲၣ်ဒိးထံၣ်နၤယဲ ဒီးနမိၢ်အိၣ်တဲဝဲ, အမိၢ်ဒုးအိၣ်ဝဲဒီးနီၤ, တဘျီညါနီၤ ပှၤနီၤ ဝဲကွၢ်တပၣ်လၢဖုသီခါတပၣ်နီၤ, တထံၣ်ညါန့ၣ် ဝဲလဲၤထီၣ်လၢဒၢးပူၤနီၤ ဝဲလဲၤထီၣ်လၢဒၢးပူၤန့ၣ်ဒီး မၤလီၤဒၣ်ဖုသီခါလီၢ်ကျဲန့ၣ်, မ့မ့ၢ်လၢအမိၢ်တခီန့ၣ်ဒီး တုၤမ့ၢ်လၢနီၤ ဝဲထံၣ်ဒၣ်လၢဖုသီခါဟဲလၢအအိၣ်န့ၣ် ဝဲတမၤယံၤ ဝဲတမၤနီၢ်သးလၢၤဘၣ်နီၤ ဝဲဖီၣ်ဒီးမ့ၤဖိထံဖိနီၤ ဝဲကးထီၣ်သီခါတဂ့ၤမး, တ့အီၣ်တ့အီၣ်ဝံၤတကံဒံဖိန့ၣ်ဒီးနီၤ မၤလီၤန့ၢ်လၢဖုသီခါန့ၣ်အဆိန့ၣ်, မၤလီၤန့ၢ်ဖုသီခါဆိ ဒုးအီၣ်ဆိဝဲဒၣ်လၢဖုသီခါန့ၣ် ဖုသီခါအီၣ်ဝံၤအီၤန့ၣ်နီၤ, ဖိၣ်ဃဲဒီးတဲဒၣ်မုၢ်ဂၤဒီး ခွါဖိတဂၤန့ၣ် အဝဲအီၣ်ဝဲဒၣ်န့ၣ်, အဝဲအီၣ်အီၣ်အီၣ်မ့ၤအီထံဝံၤအီၤန့ၣ် အဝဲတဲသကိးတၢ်ဒီးဖုသီခါန့ၣ်နီၤ, တဲသကိးတၢ်ဒီးဖုသီခါနီၤ ပှၤနီၤ, အအံၤဒုးနီၤ, ဒ်သိးလၢ တဲနၤ မုၢ်ဂၤဝဲစံးဒၣ်ဒီးဖု ဒီးတမ့ၢ်ဘၣ်နီၤ အဒုးနီၤ, ဒီးဖုသီခါဧၢ တဲဝဲ မ့ၢ်နဟဲအိၣ်တၢ်လီၢ်တၢ်ကျဲဒ်ဖဲလဲၣ်နၤ ဒီးသးအိၣ်မးတၢ်လီၢ်တၢ်ကျဲနီၤ, ဘၣ်ဃးလၢ နတဲနၤလၢဖၠၣ်လီၢ်လံၤ ဖၠၣ်လၢခံ ဖၠၣ်လၢပျၢၤဖျၢၣ်န့ၣ်လီၤမၢ် တဲဝဲနီၤ. အိ နအိၣ်ဖဲဖၠၣ်တဖျၢၣ်န့ၣ်လီၤ တဲဝဲ, အၢဒီးနီၤ, ပမ့ၢ်သ့ၣ်ညါလၢနအိၣ်ဖဲဖၠၣ်တဖျၢၣ်န့ၣ် ခီဒုးတလိၣ်ဘၣ်နီၤ အအံၤဒုး ယဲဒၣ်န့ၣ် ယကလဲၤတဲဘၣ်ဒီးပှၤဒူဖိပှၤသဝီဖိလၢဒူပူၤသဝီပူၤဒီး မ့ၢ်သ့ၣ်ညါဝဲဒၣ်န့ၣ်နီၤ, လၢခံလၢလာ်န့ၣ် ဒ်သိးလၢနီၤ နမ့ၢ်ဟဲလီၤဒီးအီၣ်ဆိကဒံကဒါန့ၣ် သ့ၣ်ဒီးနီၤ ကကိးညါထီၣ်ဝဲတစဲးတဲဝဲ, တဘျီညါန့ၣ်ဒုး မုၢ်ဂၤတဂၤနီၤ အဝဲစံၣ်လီၤဒီးဝဲလဲၤနီၤ, ဝဲလဲၤလီၤလၢဒူပူၤသဝီဖိန့ၣ်ဒီးနီၤ ဝဲတဲဘၣ်ဝဲဒၣ်ဒူဖိသဝီဖိန့ၣ်, ကဲနီၤ ဒူဖိသဝီဖိ ခါက့ၤန့ၣ်ဒုး မ့ၢ်ဘၣ်ဃးလၢနီၤ သထ့ဖုပှၢ်နီၤ, သထ့ဖုပှၢ်ဒီးမၤပာ်တၢ်ဒီးဖၠၣ်လၢခံဖၠၣ်လၢပျၢၤဖျၢၣ်န့ၣ်, ခါက့ၤန့ၣ်ဒီးနီၤ ဖုသီခါန့ၣ် နဟးက့ၤအိၣ်ဒီးဝဲဒၣ်လၢ နတဲနၤလၢသီတပၤလံတဲဝဲနီၤ, ပှၤလၢစူၢ်နာ်သ့ၣ်တဖၣ်န့ၣ်ဒီး ပှၤလဲၤဟးလၢဖုသီခါအိၣ်နီၤ, ပှၤလၢနီၤ တစူၢ်တနာ်သ့ၣ်တဖၣ်ဒုးတလဲၤဘၣ်နီၤ, ပှၤတဲ သီခါတပၤသ့ၣ်ဒုးနံၣ်တဘၣ်ဘၣ်တဲဝဲ နံၣ်မ့ၢ်တဘၣ်ဘၣ်ဒီးတၢဒီးလီၤနီၤ, ပှၤနီၤ ပှၤတဲယါန့ၣ်အိၣ်နီၤ လၢနတဲနီၤ ပှၤလဲၤသ့ၣ်တဖၣ်ဒုးပှၤလဲၤလီၤနီၤ, ပှၤတထံၣ်ညါန့ၣ်ဒီးနီၤ ပှၤတဲတကံတဲတကိးဒီးဖုသီခါ, တုၤမ့ၢ်လၢမုၢ်ဘၣ်လီၤလါဘၣ်လီၤဝံၤဒီး မ့မ့ၢ်လၢနတဲနၤ ဖိၣ်ဃဲအခွါဖိတဂၤန့ၣ်ဒီး, ဖိၣ်ဃဲအခွါဖိတဂၤန့ၣ် ဝဲက့ၤဃီၤလၢတၢ်လီၢ်ခံဒီးဝဲက့ၤတဲဒၣ်မိၢ်န့ၣ်, မိၢ်ဒီးတဲဒၣ်တမ့ၢ်ဘၣ်တဲဝဲ, အအံၤဒုးဘၣ်ဒီးဒုးယၤဒုး ယကဘၣ်လဲၤပၠးညီယခွါဖိခံလီၤ, ယအိၣ်ဖဲသဝီပူၤသ့ၣ်တမုာ်လၢၤဘၣ်တဲဝဲ ယကလဲၤအိၣ်ညီဒီးဖုသီခါလၢဖၠၣ်တဲဝဲနီၤ. ပှၤအမိၢ်တခီန့ၣ်ဒုး အၢဒီး ဒီးဖိခွါ ဒီးနမ့ၢ်လဲၤအိၣ်လၢကၠီလၢဖၠၣ်ဒုးမိၢ်ဒုးနီၤ တတြီနၤဘၣ် လဲၤအိၣ်တခီတဲဝဲ, ဒီး ဒ်သိးလၢတၢ်မ့ၢ်ကၢၣ်တၢ်မ့ၢ်ကျုမိၢ်သးတဘျီဘျီန့ၣ် မိၢ်ဒုးကလဲၤထီၣ်ဟးလၢနအိၣ်ယံၤနၤနီၤ, ဝဲဃ့ခွဲးလၢအမိၢ်အိၣ်ဝံၤတဘျီညါဝဲန့ၣ် ဝဲစံးလၢဖုသီခါန့ၣ် ကဲဖုသီခါဧၢတဲဝဲ, အအံၤဒုးဘၣ်ဒီးဒုးနီၤ ယကလဲၤပၠးနခံယံၤတဲဝဲနီၤ, အၢဒီးတဲဒၣ်ဒီးနမ့ၢ်လဲၤတလဲၤယၤဒီးနမိၢ်ဒုးအဲၣ်အီၤတဲဝဲ, ဒီးယစံးလၢယမိၢ်ဒုးဝံၤလံတဲဝဲနီၤ. ပှၤတထံၣ်ညါန့ၣ်ဝဲန့ၣ် တုၤမ့ၢ်လၢနတဲနၤဖုသီခါအၢၣ်လီၤဝဲနီၤ ဝဲဘိၣ်ဒီးစၢၤထီၣ်ဒၣ်တၢ်ဘိၣ်ဒၣ်တၢ်စၢၤဒၣ်နီၤ, ကဲအဒုးနီၤ မုၢ်ဘၣ်လါဘၣ်လံတဲဝဲ, ပကက့ၤတခီနၤနီၤ. ဝဲပၠးထီၣ်လိာ်သးခံနၤ, ဖဲန့ၣ်ဒီးဖုသီခါနီၤ ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး ပမ့ၢ်တဲလၢအဖုၣ်တကပၤန့ၣ်ဒီး ဝဲဟးက့ၤတုၤလၢနတဲနၤလၢကၠီလၢဖၠၣ်န့ၣ်, တုၤမ့ၢ်လၢနဟးက့ၤတုၤလၢကၠီလၢဖၠၣ်ဝဲနီၤ ပှၤအိၣ်ဘှံးအိၣ်သါနၤဧၢ, အိၣ်ဘှံးအိၣ်သါဝဲန့ၣ်ဒီးနီၤ ပှၤနီၤ ဖုသီခါဒုးအိၣ်ဒီးနတဲနၤဒီး အတကၣ်ဖိဒုးဟံးအီၤလံနီၤ, တကၣ်ဖိဒုးနီၤ ဖီၣ်န့ၢ်အီၤတၢ်အီၣ်တၢ်အီ ဒ့ၣ်ထီၣ်ထံဒ့ၣ်ထီၣ်နိနီၤ, ပှၤကမ့ၢ်လၢလဲၤဒ့ၣ်ထံတဘျီဘျီဒုးဘျဲတဘျီနၤ ဝဲန့ၣ် ဘၣ်လဲၤလီၤဒ့ၣ်ထံတဘိးဘၣ်နီၤ လၢနတဲနၤလၢ ဝဲလဲၤတိၢ်နီၣ်လိာ်သးဒီးဖုသီခါလီၤနီၤ မၤဝဲဒၣ်ယၤန့ၣ်နီၤ, မ့မ့ၢ်လၢနတဲနၤ အမိၢ်တခီန့ၣ်ဒုး အိၣ်ဝဲဒၣ်လၢသဝီပူၤဒုးနီၤ, ဝဲအိၣ်ဒၣ်န့ၣ်ဒုးကန့ၢ်ဖဲအလါတီၢ်ပူၤလီၤနီၤ, အိၣ်န့ၢ်ဖဲအလါတီၢ်ပူၤနီၤ ပှၤနီၤ တထံၣ်ညါန့ၣ် ဝဲမၢလီၤက့ၤဒၣ်အဖိခွါလံ, ဒီးတမ့ၢ်ဘၣ် အအံၤဒုး တုၤမ့ၢ်လၢဝဲမၢလီၤဖိခွါ ဖိခွါက့ၤလီၤဒုး ပှၤတဲဒၣ်ဖိခွါဧၢနီၤ အအံၤဒုးမိၢ်အိၣ်က့ၤကၢ်တဂၤဒီး မိၢ်အိၣ်ဒီးတမုာ်အံၤဘၣ် ဘၣ်ဒီးဒုးမိၢ်ဒုးကဘၣ်လဲၤအိၣ်ဒီးနၤအံၤလီၤ, ဒီးမိၢ်ကွၢ်လၢနၤလီၤ တဲဝဲဘၣ်ဃးလၢဒီးနပနၢ်သ့ၣ်တဖၣ်ဒီးနီၤ လဲၤဆါန့ၢ်က့ၤလၢနီၤ သထ့ဖုပှၢ်တၢ်န့ၣ် တဲဝဲ, လဲၤဆါန့ၢ်က့ၤအီၤဒီးမ့ၢ်န့ၢ်ကျိၣ်မ့ၢ်န့ၢ်စ့အီၤန့ၣ် ဒီးပမ့ၢ်ဘၣ်လဲၤအိၣ်က့ၤလၢဒီး ပကပှ့ၤအီၤဒီးဘုဘ့ၣ်ဒီးဟုသးတဲဝဲ, အၢဒီးနီၤ ဒီးထံၣ်ညါန့ၣ် ဝဲမူထီၣ်ဝဲဒၣ်ပနၢ်ဂၤဒုဂၤဒုန့ၣ်ဒီး ဝဲလဲၤလီၤလၢသထ့ဖုပှၢ်အိၣ်န့ၣ် တုၤမ့ၢ်လၢနီၤ ဝဲလဲၤလီၤလၢသထ့ဖုပှၢ်န့ၣ်နီၤ, ဝဲတဲဒၣ်သထ့ဖုပှၢ်န့ၣ် ကဲ အနီၢ်ဒိၣ်ဖုသထ့ဖုပှၢ်ဧၢ တဲဝဲ, ယဟဲလီၤလၢနအိၣ်ဒုးတဲဝဲနီၤ တမ့ၢ်လၢယဟဲဒံးအဂုၤဒံးအဂၤဘၣ်, ဒီးယဆိကမိၣ်လၢယကဟဲဆါန့ၢ်က့ၤနၤလၢယပနၢ်ခံဒုအံၤတဲဝဲ, ဒီးတမ့ၢ်ဘၣ်နီၤ ဒိၣ်မုၢ်ပှၢ် နဟဲဆါက့ၤလၢပနၢ်ခံဒုဒီးတဲဝဲ, နကလဲၤအိၣ်နကက့ၤအိၣ်က့ၤဖဲလဲၣ်တဲဝဲ, အၢ ဒီးဆိကမိၣ်လၢယကလဲၤအိၣ်ညီလၢဘၣ်ဃးလၢနီၤ ဖုသီခါတပၤန့ၣ်အအိၣ်န့ၣ်နီၤ, ဒီးဖုသီခါဖဲလဲၣ်တဲဝဲ, ဖုသီခါလၢဟဲအိၣ်လၢပှၢ်တဘ့ၣ်န့ၣ်အပူၤန့ၣ်တဲဝဲ, ဟဲအိၣ်လၢပှၢ်တဘ့ၣ်န့ၣ်အပူၤနီၤ ပှၤဒီးခါက့ၤန့ၣ်ဒီးယဖိခွါဒီးလဲၤအိၣ်ဖဲန့ၣ်, လၢဖိၣ်ဃဲဒီးဒုးလဲၤအိၣ်ဖဲန့ၣ် ဒီးယဲဒၣ်သ့ၣ်ဒုးယကလဲၤအိၣ်ဖဲန့ၣ်လီၤတဲဝဲနီၤ, အ့ ဒီးနတၢ်ဒုးဟဲအိၣ်ဒုးဖးယံာ်လံအီၤတဲဝဲ, ဟဲအိၣ်တၢ်န့ၣ်ဒုးဘၣ်ဒီးဒုးဘၢၣ်စၢၤဒုးကန့ၢ်ညီလၢတနံၣ်ဘျဲၣ်လံတဲဝဲနီၤ, ဝဲနတၢ်ဒုးတသ့ၣ်ညါနီတစဲးဒီး မ့ၢ်သ့ၣ်ညါဒုးလိၣ်ဝဲလၢနၤ ပကဟးတဲလိာ်သးဒီးဒူဖိတဝီဖိဒီးနီၤ, မၢလၢဖုသီခါဟဲလီၤဒီးအီၣ်ဆိလံဒီးနၤ, ပှၤတထံၣ်ညါလီၤန့ၣ်ဒီး ဝဲဆါဝဲဒၣ်ပနၢ်ဝံၤအီၤဒုး ဒီးဖိမိၢ်ခံဂၤန့ၣ်ဒုး ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီးနီၤ ဝဲနီၤ ဝဲတက့ၤလၢဟံၣ်လၢဃီလၢၤဘၣ်နီၤ ဝဲလဲၤ ထီၣ်ဝဲဒၣ်လၢနတနၤလၢဖုသီခါအိၣ်န့ၣ်, လဲၤအိၣ်က့ၤဒၣ်နတနၤလၢဖၠါန့ၣ်ဒီးနီၤ မ့မ့ၢ်လၢအမိၢ်တခီန့ၣ် အိၣ်က့ၤဒၣ်လၢဖၠါန့ၣ် မုၢ်ဆ့ၣ်ထီၣ်တဂီၤန့ၣ်ဝဲန့ၣ်နီၤ ဂဲၤဆၢထၢၣ်ဖီဆိ မ့မ့ၢ်လၢနတဲနၤဒီးဖုသီခါဒီးနတဲနၤဒီး ဖိၣ်ဃဲဒီးခွါဖိန့ၣ် လဲၤလီၤလၢသဝီပူၤနီၤ လဲၤလီၤဒုးအီၣ်ဆိကဒံကဒါနီၤနီၤ, ပှၤနီၤလၢန့ၣ်ဟီဒုးသထ့ဖုပှၢ်န့ၣ်ဒုး ဟးတဲဒၣ်ဒူဖိတဝီဖိလံဒီးနီၤ, လဲၤလီၤဒုးအီၣ်ဆိဒုးမၤသးဒုးနီၤ န့ၢ်အီၣ်ဆိဒုးနီၤ, ဒီးမ့ၢ်ဖိထံဖိဒုးမၤသးဒုးန့ၢ်အါတဘျီဘျီ ဒီးတခီတဘျီနီၤ ဝဲန့ၣ်စးဒီးယ့ၣ်နၤနီၤ, မၤဝဲဒၣ်ယန့ၣ် တနံၤဘၣ်တနံၤနီၤ တနံၤဘၣ်တနံၤ, လၢတၢ်တနံၤတၢ်တခီန့ၣ်နီၤ, တၢ်တနံၤတၢ်တခီန့ၣ်ဒီးနီၤ ဖိၣ်ဃဲန့ၣ်နီၤ ဝဲအိၣ်ဒၣ်လၢဖၠါန့ၣ်, ဝဲအိၣ်ဝဲဒၣ်လၢဖၠါန့ၣ်နီၤ ပှၤနီၤ ဝဲအိၣ်တဖၠါပူၤနီၤ, ဒ်သိးလၢဖၠါခိၣ်ဖၠါဃၢၤန့ၣ် တၢ်ကိးသီၣ်တမံၤနီၤ, တၢ်ကိးသီၣ်န့ၣ်ဒ်သိးမးလဲၣ်နီၤ သၣ်မံညီၤန့ၣ်, ဒ်သိးလၢသၣ်မံညီၤကလုၢ်နီၤ, အ့ဟ့နီၤ တၢ်ကိးသီၣ်တခါဒုး တဘူးတယံၤလၢဖၠါယံၤဘၣ်နီၤ, ဖိၣ်ဃဲတခီန့ၣ်နီၤ ဝဲတမၤယံၤ ဝဲတမၤနီၢ်သးလၢၤဘၣ်, တဘျီဃီန့ၣ်ဒုးနီၤ ဝဲစံၣ်လီၤလီၤနီၤ, ဝဲစံၣ်လီၤဝဲဒၣ်ဖဲန့ၣ်န့ၣ် တဘျီညါဝဲနီၤ ဝဲဟးလူၤကနၣ်လူၤကနၣ်နီၤ, ဝဲထံၣ်လၢသၣ်မံညီၤသူတဒုနီၤ, ဝဲထံၣ်လၢသၣ်မံညီၤသူတဒုန့ၣ်ဒီးနီၤ ပှၤနီၤ တၢ်လီၤဘဲအီၣ်ဆၣ်ယ့ၣ်နၤနီၤ, အဲၣ်ဒိးအီၣ်မ့ၤအဲၣ်ဒိးအီထံယၢ်ဒီးနီၤ ဖိၣ်ဃဲန့ၣ်ဒုးမ့ၢ်ပှၤလၢသးဂ့ၤလီၤ, ဒီးဝဲဟးက့ၤထီၣ်လၢဖၠါပူၤန့ၣ် ဟးက့ၤလၢဖၠါပူၤဒီးမၤန့ၢ်ဝဲဒၣ်ဒီးမ့ၤဖိဒီးထံဖိနၤနီၤ, ဝဲဒုးအီၣ်လၢဘၣ်ဃးလၢနတဲနၤလၢသၣ်မံညီၤန့ၣ် ဒုးအီၣ်ဝဲဒၣ်လၢဘျဲဘျဲနၤနီၤ, ပှၤနီၤ တုၤမ့ၢ်လၢနတဲနၤ ဖိၣ်ဃဲန့ၣ်ဒုးနီၤ, ဝဲထံၣ်လိာ်သးဒီးသၣ်မံညီၤတဒုနီၤ ဝဲအဲၣ်ဝဲဒၣ်ဒိၣ်မး အံးဆွဲကွၢ်ဆွဲဒၣ်လၢပှဲၤလီၤနီၤ, ဖုသီခါမ့ၢ်လဲၤဒုးအီၣ်ဆိဒီး ဘၣ်ဃးလၢနတဲနၤလၢဒူပူၤသဝီပူၤနီၤ, ဒီးမ့ၢ်န့ၢ်မ့ၢ်အါန့ၣ်ဒုး ဝဲဒုးအီၣ်ဒီးသၣ်မံညီၤတဒုနီၤ ကိးမုၢ်နံၤနီၤ ကိးမုၢ်နံၤ, လၢတၢ်တနံၤတၢ်တခီန့ၣ်ဟီဒုးနီၤ, မၤသးဒုးနတဲနၤ ဖုသီခါန့ၣ်ဒီးဖိၣ်ဃဲန့ၣ် လဲၤဒုးအီၣ်ဆိဒုးနီၤ, န့ၢ်စၢ်ညီတစဲးဖိနီၤနီၤ, ဒီးန့ၢ်ဝဲဒၣ်မ့ၤဖိဒုးနီၤ တဂၤတလိၣ်ဖိနီၤ တဂၤဖဲအီၣ်ဘျဲအီၣ်ဘျဲ ပှၤနီၤနီၤ ဖိၣ်ဃဲန့ၣ်ဒုးနီၤ, ဝဲကွၢ်လီၤဒီးမ့ၤတလိၣ်နီၤ ဝဲအီၣ်ဒၣ်ဒုးနီၤ တလီၤဘၣ်နီၤနီၤ, ဒီးဖုသီခါတခီန့ၣ် တၢ်တဲအီၤ ဒီးဘၣ်လဲၣ်နီၤ ဒီးမ့ၤတလိၣ်ဒီး ဒီးအီၣ်ဒုးတဲဝဲ, ပှၤတဲဒၣ်ဖု ဒီးသးအီၣ်ဒုး သးအီၣ်တလီၤဘၣ်တဲဝဲနီၤ, အအံၤဒုး သးကဘၣ်လဲၤဒုးအီၣ်လၢဘၣ်ဃးလၢသၣ်မံညီၤသူတဒုန့ၣ်, သၣ်မံညီၤသူတဒုန့ၣ်ဟီဒုး ဒီးအဝဲမ့ၢ်လၢဆၣ်ဖိကီၢ်ဖိ ကစၢ်န့ၣ်ဒီးနီၤ ဃုအီၣ်ဃးအီၣ်တသ့ဘၣ်တဲဝဲဒီး ဆိကမိၣ်သးလၢယကလဲၤဒုးအီၣ်တဲဝဲနီၤ, ဒီးဖုသီခါန့ၣ်ဒုးတၢ်တဲအီၤ, မ့မ့ၢ်ကန့ၣ်တခီဒုးဂ့ၤလီၤတဲဝဲနီၤ, နမ့ၢ်မၤဘူၣ်မၤဒီး နမ့ၢ်အဲၣ်တၢ်ဖိတၢ်လံၤယၤဝဲန့ၣ်ဒီးနီၤ ဖုန့ၣ်ဒုး တတဲပိာ်တတဲအါနၤဘၣ်တဲဝဲနီၤ, တထံၣ်ညါန့ၣ်ဒီးနီၤ ဝဲကၠီထီၣ်ဝဲဒၣ်ဒီးမ့ၤတလိၣ် ကၠီထီၣ်ဝဲဒၣ်ဒီးမ့ၤတလိၣ်န့ၣ်နီၤ ဝဲလဲၤဒုးအီၣ်လၢသၣ်မံညီၤတဒုန့ၣ်နီၤ, ဒုးအီၣ်ဝဲဒၣ်လၢသၣ်မံညီၤတဒုန့ၣ် ပှၤကစၢ်န့ၣ်ဒုးတအီၣ်ဘၣ်သ့ၣ်တလိၣ်ဘၣ်နီၤ, ဒုးအီၣ်ဒၣ်ဝံၤဒီးဝဲဟးက့ၤနၤနီၤ, ဝဲဟးက့ၤဝဲဒီးနီၤ ပှၤတဲဒၣ်ဖုသီခါန့ၣ် ဒီးခါက့ၤန့ၣ်ဒုးသးလဲၤဒုးအီၣ်ဒုးဝံၤလံမၢ်တဲဝဲနီၤ, အၢဒီးတလိၣ်ဘၣ်နီၤ တၢ်လံၤဧၢတဲဝဲနီၤ, ဖိၣ်ဃဲန့ၣ်နီၤ ဝဲအိၣ်ဒီးဖဲန့ၣ်န့ၣ် တနံၤဘၣ်တနံၤ တသီဘၣ်တသီနီၤ, လၢတၢ်တနံၤတၢ်တခီန့ၣ်ဟီဒုး သၣ်မံညီၤတဒုန့ၣ် တမ့ၢ်လၢသၣ်မံညီၤယိယိယိဘၣ်နီၤ, သၣ်မံညီၤလၢအသူပူၤအံၤလီၤတၢ်န့ၣ်ဒုး, ပှၤနီၤ ဝဲကွၢ်လၢဖိၣ်ဃဲဒီးခွါဖိခံဂၤဒီး ဘၣ်လဲၤလီၤဒ့ၣ်ထံဒုးဖးယံာ်ဖးကၢနၤဧၢ, ဘၣ်လဲၤလီၤဝဲဒၣ်န့ၣ်ဒီးနီၤ လၢနတနၤထံဖိကျိတဘိနၤကပၤန့ၣ်နၤနီၤ, ပှၤတထံၣ်ညါန့ၣ်ဝဲဒုးနီၤ, လၢတၢ်တနံၤတၢ်တခီန့ၣ်ဒုးနီၤ, ဖိၣ်ဃဲန့ၣ်နီၤ ဝဲလဲၤဘုၣ်လီၤသၣ်မံညီၤန့ၣ်, ဝဲလီၤဘုၣ်လီၤသၣ်မံညီၤန့ၣ်ဒီးနီၤ သၣ်မံညီၤတဒုတၢ်တဲအီၤနီၤ ပှၤယကွၢ်နၤဒုးနဘၣ်လဲၤလီၤဒ့ၣ်ထံနီၤ, လၢထံဖိကျိတဘိန့ၣ်ဒုးဘၢၣ်စၢၤတယံာ်မး, အအံၤဒုးမၤသးဖဲ ဖၠၣ်ကပူၤကပၤနီၤ ဖဲ သ့ၣ်ဖးဒိၣ်တခိၣ်န့ၣ် အခီၣ်ထံးဒုးဘၣ်သ့ၣ်သ့ၣ်န့ၣ်နီၤ နမ့ၢ်ခူၣ်ကမျၢၢ်ဒုးထံဒုးကထီနၤတဲဝဲ, တၢ်လၢနတဲနီၤ တၢ်လီၢ်တလီၢ်ဒုးမၤသးဒုးနီၤ ထံသံးနိသံးဧါဒုးနီၤ, ဟီၣ်ခိၣ်ဒုးတဲာ်မးတဘိနီၤ တဘိနီၤ ပှၤတူၢ်တန့ၢ်ဒုးနီတဂၤမးနီၤ, ပှၤတုၤမ့ၢ်လၢနတဲနီၤ သၣ်မံညီၤဒုးတဲအီၤန့ၣ်တဘျီညါဝဲဒုးနီၤ, ဖိၣ်ဃဲန့ၣ်ဒုးဝဲကနၣ်န့ၢ်ဝဲဒၣ်ဒုးဃဲနီၤ, အၢဒုး မ့မ့ၢ်ကန့ၣ်တခီဒုးနီၤ သးကခူၣ်ပၠးတထံၣ်တဲဝဲနီၤ, တဘျီညါန့ၣ်ဒုးဝဲဟးက့ၤလီၤ, အဝဲဟးက့ၤဟးက့ၤန့ၣ်ဒုးနီၤ, ဝဲဟးက့ၤတုၤလၢနတဲနၤလၢဖုသီခါအိၣ်န့ၣ်, တုၤမ့ၢ်လၢဝဲဟးက့ၤတုၤဒၣ်လၢဖုသီခါအိၣ်န့ၣ်, ဝဲတဲပၠးလၢဖုသီခါန့ၣ် ဒီးတဲဒၣ်တမ့ၢ်ဘၣ် ဖုသီခါဧၢဒီး, ခါက့ၤန့ၣ်ဒုးနီၤ, ဒ်သိးလၢနီၤ သၣ်မံညီၤသူဒုန့ၣ် ဒီးဝဲတဲယၤ, နမ့ၢ်ခူၣ်ထံကမျၢၢ်ဖဲနီၤ သ့ၣ်ဖးဒိၣ်တခိၣ်ဘူးဒီးဖၠၣ်ခီၣ်ထံးတဲဝဲနီၤ, ထံဒုးထီၣ်လီၤတဲဝဲနီၤ, နခူၣ်မ့ၢ်လီၤဖဲယဲၢ်ပျၢ်ဃုပျၢ်န့ၣ် ထံန့ၣ် ဒီးကကၠူထီၣ်သးလီၤတဲဝဲနီၤ. ပှၤတုၤမ့ၢ်လၢနီၤ ဝဲတဲပၠးဒၣ်ဖုသီခါယၤန့ၣ်တဘျီညါန့ၣ်အၢဒီး, မ့မ့ၢ်ကန့ၣ်တခီန့ၣ်တဲဝဲ, ပကဃ့ညီတၢ်မၤစၢၤလၢ ဘၣ်ဃးလၢ နတဲနၤလၢပှၤဒူဖိလၢပှၤသဝီဖိအိၣ်တထံၣ်တဲဝဲနီၤ. ပှၤနီၤတဘျီညါဝဲန့ၣ်နီၤ ဖုသီခါန့ၣ်ဒုးဝဲဃ့ဝဲတၢ်မၤစၢၤလၢဒူဖိသဝီဖိအိၣ်န့ၣ် ပှၤလၢအဲၣ်ဘၣ်ဖုသီခါသ့ၣ်တဖၣ်န့ၣ်ဒုး ဝဲဟဲဝဲဒၣ်လီၤနီၤ. ဝဲဟဲဝဲဒၣ်ပှၤသဝီဖိဒုးဟဲဒုးဒီဒူၣ်ဒီထၢယဲနီၤ. တထံၣ်ညါန့ၣ်ဒုး မုၢ်ဆ့ၣ်ထီၣ်ဒီးတုၤဝဲနၤနီၤ, ဝဲစးထီၣ်ခူၣ်လံ. ဝဲခူၣ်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 နီၤ ပှၤတၢ်လီညီဖဲဒဲးခံပျၢ်သၢပျၢ်န့ၣ်ဒုး မၤသးဒုးဟီၣ်ခိၣ်ဒုးကၠီထီၣ်ညီတစဲးတစဲးနၤ. ပှၤသဝီဖိကိးတၢ်ဒုးတၢ်လီၢ်တလီၢ်ဒီးကကဲနၤနီၤ. တဘျီညါန့ၣ်နီၤ ဝဲစဲးခူၣ်ဒီးလံနၤနီၤ. ဝဲစဲးခူၣ်စဲးခူၣ်စဲးခူၣ်နီၤ ကလီၤဖဲဒဲးနၤ ယဲၢ်ပျၢ်ဃုပျၢ်န့ၣ်နီၤ ပှၤနၤထံဒုးကၠူထီၣ်လံနၤ. တုၤမ့ၢ်လၢထံကၠူထီၣ်တဘျီညါန့ၣ် သဝီဖိဒုးနီၤ စဲးခူၣ်ဒၣ်ဖဲန့ၣ်န့ၣ် ကအိၣ်ညီလၢဃိးပျၢ်ယဲနၤ. ကအိၣ်ညီလၢဃိးပျၢ်ဒုးနီၤ ထံဒုးထီၣ်လံနၤ. တုၤမ့ၢ်လၢထံထီၣ်တဘျီညါဝဲန့ၣ်နီၤ ပှၤပှၤသဝီဖိဒုးမၤသးဒုးနီၤ ကိးညါထီၣ်ဝဲတစဲးဖိဒီး အဒုးဘီလၢဖုသီခါနၤ ဘၣ်လဲၤဒ့ၣ်အီၤထံ ဘၣ်လဲၤဒ့ၣ်အီၤနိယါနၤနီၤ. တုၤမ့ၢ်လၢနီၤ ပှၤသဝီဖိခူၣ်ဝဲဒၣ်ဖဲန့ၣ်န့ၣ်ဝံၤတဘျီညါဝဲနီၤ ပှၤနီၤ အဒုး ဒီးတဲတမ့ၢ်ဘၣ် ဖုသီခါ တၢ်လီၢ်တၢ်ကျဲတလိၣ်ဒီး မ့ၢ်နသ့ၣ်ညါလၢထံအိၣ်ဒံးကလဲၣ်နၤတဲဝဲ. အၢ သးဝဲဒၣ်ဒုးသးတသ့ၣ်ညါဘၣ်တဲဝဲ ပှၤသ့ၣ်ညါဒၣ်လၢဖိၣ်ဃဲန့ၣ်တဲဝဲ နဘၣ်ကးလၢဖိၣ်ဃဲန့ၣ်နီၤ. ဒီးတဲဒၣ်တမ့ၢ်ဘၣ်ဖိဒိၣ်ဖိၣ်ဃဲ တၢ်လီၢ်တၢ်ကျဲတလိၣ်ဒီး လၢထံအိၣ်နိအိၣ်န့ၣ်ဒီး မ့ၢ်နသ့ၣ်ညါဒ်လဲၣ်တဲဝဲ. ဒီးယဲဒၣ်န့ၣ်ဒုး ယတသ့ၣ်ညါဘၣ်နီၤ ပှၤသ့ၣ်ညါဒၣ်လၢနီၤ လၢယသၣ်မံညီၤသူတဒုန့ၣ်တဲဝဲ. ယသၣ်မံညီၤသူတဒုန့ၣ်ဒီးနီၤ ဝဲမၢယခူၣ်ဖဲန့ၣ်နီၤ ယခူၣ်ဖဲလီၤနီၤ မ့မ့ၢ်လၢယကစၢ်ခီဒီး ယတကျၢၤဘၣ်တဲဝဲနီၤ. ပှၤတဲပၠးဒၣ်ပှၤသဝီဖိဝံၤတဘျီညါဝဲဒီး ပှၤသဝီဖိသ့ၣ်တဖၣ်န့ၣ် တကးထီလၢဘၣ်ဃးလၢနတဲနၤလၢတၢ်ဂ့ၢ်လၢတၢ်ကျိၤလၢၤဘၣ်နၤနီၤ. ပှၤသဝီဖိသ့ၣ်တဖၣ်န့ၣ် တဲလၢဖုသီခါန့ၣ်ကဲ အဒုးနီၤ ဖုသီခါဧၢ ပခူၣ်န့ၢ်လၢနကမျၢၢ်ဝံၤလံတဲဝဲ ဒီးပကက့ၤလီၤနီၤ. ဒီးဝဲက့ၤဝဲဒၣ်နီၤ ပှၤသဝီဖိန့ၣ် ဝဲက့ၤက့ၤန့ၣ်ဒီး ဝဲက့ၤတုၤလၢနၤ လၢဒူပူၤသဝီပူၤန့ၣ် တုၤမ့ၢ်လၢဝဲက့ၤတုၤလၢဒူပူၤသဝီပူၤနီၤ ပှၤနီၤ သထ့ဖုပှၢ်န့ၣ်ဒုးနီၤ ကးကွၢ်ဒၣ်ပှၤဒူဖိပှၤသဝီဖိယဲ ဒီးတဲဒၣ်တမ့ၢ်ဘၣ်ဟ့ၣ်နၤဒူဖိသဝီဖိ သုလဲၤခူၣ်န့ၢ်လၢဘၣ်ဃးလၢနတဲနၤ ဖုသီခါကမျၢၢ်န့ၣ်ထံထီၣ် ဘၣ်ဃးလၢထံဖိနိဖိဒုးထီၣ်ဧါတဲဝဲ. မ့ၢ်ဘၣ်ဃးလၢထံဖိနိဖိဒုးထီၣ်မးတဲဝဲနီၤ. အံၤဟ့ၣ်နၤ တၢ်ဒုးနီၤ ဖုသီခါသ့ၣ်ညါဝဲဒၣ်ဒ်ကလဲၣ်နၤတဲဝဲ. အၢနီၤ မ့ၢ်ဘၣ်ဃးလၢဖုသီခါဒုးတသ့ၣ်ညါဝဲဒၣ်ဘၣ်တဲဝဲ. ပှၤသ့ၣ်ညါတၢ်န့ၣ်လၢနတဲနၤလၢဖိၣ်ဃဲလီၤတဲဝဲ. တၢ်လၢဖိၣ်ဃဲတၢ်န့ၣ် ခီဖျိလၢနီၤ ဝဲမၤဘျုးမၤဖှိၣ်တၢ်နီၤ သၣ်မံညီၤသူတဒုန့ၣ်ဒီး သၣ်မံညီၤသူတဒုန့ၣ် တၢ်တဲပၠးအီၤနီၤ ဘၣ်ဃးလၢနီၤ တၢ်လီၢ်တလီၢ်အံၤ နမ့ၢ်ခူၣ်ဒုးထံကထီၣ်ဖဲန့ၣ်ဖဲန့ၣ်တဲဝဲနီၤ. သၣ်မံညီၤသူတဲပၠးအီၤန့ၣ် ဝဲခူၣ်ဒၣ်န့ၣ်ထံထီၣ်လီၤတဲဝဲ. ပှၤတုၤမ့ၢ်လၢနတဲနၤ ဒ်သိးဝဲဒၣ်လၢနီၤ ကဲဝဲဒၣ် သထ့ဖုပှၢ်သ့ၣ်ညါတဘျီဃီန့ၣ်ဒီး တၢ်လၢဖိၣ်ဃဲဒီးနီၤ ပှၤအိၣ်ဒီးသၣ်မံညီၤသူလၢအသူအပိဒီးနီၤ သးကဘၣ်လဲၤဃ့န့ၢ်အတၢ်တထံၣ်အဲၣ်နၤဝဲဒုးနီၤ. ပှၤဝဲဒုးနီၤ ပိၢ်ဘၣ်လံနၤနီၤ တဘျီညါန့ၣ်နၤ လၢမုၢ်ဆ့ၣ်ထီၣ်ဒီးတဝီနၤ သထ့ဖုပှၢ်ဒုးမၤသးဒုးနီၤ ဒ်သိးလၢ ဟံးတၢ်စိတၢ်ကမီၤဒုးနီၤ ပှၤဘၣ်ဃးလၢဟးဂုာ်န့ၢ် ဒ်သိးလၢနတဲနီၤ ဟးဂုာ်န့ၢ်ဟးဝၤန့ၢ်တၢ်ဒုးအါတစဲးဖိန့ၣ်နီၤ ဘၣ်ဃးလၢနတဲနီၤ ဟးကူၣ်အီၣ်တၢ်လၢနတဲဟးမၤနၢၤအီၣ်ဒူဖိတဝီဖိမၢ်နီၤနီၤ. တုၤမ့ၢ်လၢဝဲနၢ်ဟူဒၣ်ကန့ၣ်တဘျီန့ၣ်ဒုး ဝဲကိးထီၣ်လိာ်သးဒီးပျဲၢ်ဖိဒီးဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ ခါကန့ၣ်ဒုး ဒီးတမံၤဂ့ၤတမံၤအီၤဒုး ပကလဲၤညီလၢဘၣ်ဃးလၢဖုသီခါတၢ်န့ၣ် အအိၣ်တၢ်လီၢ်တၢ်ကျဲတထံၣ် အၢဒီးမ့ၢ်ဘၣ်လဲၤတလဲၤယါနၤနီၤ. ဝဲပၠးထီၣ်လိာ်သးခံဒီးနီၤ ဒီးပျဲၢ်ဖိဒီးဘီၣ်ဖိဖဲန့ၣ်န့ၣ်တဘျီညါန့ၣ်နၤ ဝဲလဲၤလီၤ. ဝဲလဲၤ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 န့ၣ်နီၤ ဝဲလဲၤတုၤလၢနတဲနၤဖုသီခါန့ၣ်ဒုးတၢ်လီၢ်တၢ်ကျဲန့ၣ် တုၤမ့ၢ်လၢနီၤ ဝဲလဲၤတုၤဒၣ်လၢဖုသီခါတၢ်လီၢ်တၢ်ကျဲတထံၣ်ညါဝဲန့ၣ်ဒီးနီၤ ဝဲနီၤ ဝဲဘါလီၤဒၣ်ဖုသီခါဒီးမုၢ်မုၢ်နီၢ်နီၢ်နၤနီၤ. ဒီးဝဲကဲဒၣ်တမ့ၢ်ဘၣ် ဖုသီခါ အအံၤဒုး ဒ်သိးလၢယဟဲလၢနအိၣ်ဒီး ဒ်သိးလၢနတကၣ်ဖိၣ်ဃဲဒုးအိၣ်ဧါတဲဝဲ. ဒီးမ့ၢ်ဘၣ်ဃးလၢသးတကၣ်ဖိၣ်ဃဲန့ၣ်ဒုးအိၣ်မးတဲဝဲ ဒီးတၢ်ဂ့ၢ်တၢ်ကျိၤဒုးအိၣ်တမံၤမံၤအီၤ နီၤ သးတၢ်ဂ့ၢ်တၢ်ကျိၤဒုးအိၣ်ဒီးနီတစဲးဖိတမှဲးဖိဝဲနၤနီၤ. ဝဲကိးဃီၤဒၣ်ဖိၣ်ဃဲန့ၣ် ဖိၣ်ဃဲတခီန့ၣ်ဒီးတပာ်သူၣ်တပာ်သးဒုးနီတမံၤဘၣ်နၤနီၤ. ဖိၣ်ဃဲန့ၣ်ဒီးဟဲဃီၤဝဲဒၣ်န့ၣ်ဒီး တဲဒၣ်တမ့ၢ်ဘၣ် အအံၤဒုး ဒီးဖါတံၢ် ဒီးနကိးယၤဒုးတၢ်ဂ့ၢ်တၢ်ကျိၤဒုးအိၣ်တမံၤမံၤအီၤ. ဒီးတၢ်ဂ့ၢ်တၢ်ကျိၤဒုးအိၣ်မးတဲဝဲ တမ့ၢ်ဒံးအဂုၤဒံးအဂၤဘၣ်တဲဝဲ အအံၤဒုးသးနၢ်ဟူလၢနီၤ ပှၤဒူဖိပှၤတဝီဖိက့ၤတဲဝဲဒၣ်န့ၣ် နအိၣ်ဒီးနသၣ်မံညီၤသူတဒုနီၤ လၢတဲတၢ်အသူအပိဒုးဂ့ၤမးတဲဝဲ. မ့ၢ်ဘၣ်ဃးလၢနသၣ်မံညီၤသူတဒုန့ၣ်တဲဝဲ မ့ၢ်နဟ့ၣ်ယၤဒုးကသ့ဧါတဲဝဲ. အၢနီၤ သးဟ့ၣ်နၤတသ့ဘၣ် တဲဝဲနီၤ, သးတဟ့ၣ်နၤဘၣ် တဲဝဲနီၤ. ပှၤတမ့ၢ်လၢဝဲတဲသထ့ဖုပှၢ်ကန့ၣ်တဘျီညါ, သထ့ဖုပှၢ်တခီန့ၣ် ဒီးတၢ်တဲအီၤ ဒီးတမ့ၢ်ဘၣ်အံၤနီၤ ဖိဒိၣ်ဖိၣ်ဃဲ, အအံၤဒုးနီၤ ယဃ့နၤလၢခီလီၤလီၤဒီး နမ့ၢ်တဟ့ၣ်ယၤဘၣ်န့ၣ် ပှၤနီၤ နဆါန့ၢ်ဝဲယၤဒ်ကသ့ယၤ. လၢန့ၣ်ဃီန့ၣ်နီၤ သထ့ဖုပှၢ်ဒုးဟဲဒီးပျဲၢ်ဖိတဘီၣ်ဖိတကၠီၤတက့တဘိယဲဒၣ်နီၤ. ဖိၣ်ဃဲတခီန့ၣ် တၢ်တဲအီၤနီၤ တမ့ၢ်ဘၣ် သထ့ဖုပှၢ်ဧၢ, သးတဆါယဲဘၣ် တဲဝဲနီၤ, ဒီးသးသးမံညီၤသူတဒုနီၤ အိၣ်ဒီးသးဖဲလီၤ တဲဝဲ. အအံၤဒုး နဟဲဃ့သးတၢ်မ့ၢ်ဂ့ၤနီၤ နဟဲဃ့ပှ့ၤသးတၢ်မ့ၢ်ဂ့ၤ, လ့ၤတက့ၤနီၤ သးတဆါန့ၢ်နၤဘၣ်နီၤ. တထံၣ်ညါန့ၣ်နီၤ သထ့ဖုပှၢ်န့ၣ်နီၤ ပှၤနီၤ တုၤမ့ၢ်လၢဝဲဃ့ပှ့ၤတၢ်တန့ၢ်ဘၣ်နီၤ, ဝဲသူၣ်ဒိၣ်သးဖျိးထီၣ်ယဲၢ်လီၤနီၤ တဘျီညါဝဲနီၤ. ပှၤဖဲန့ၣ်ဆၢကတီၢ်န့ၣ်ဒုး မၤသးဒ်ဝဲတဲအီၤဒီးဖိၣ်ဃဲဒုးနီၤ ကလုၢ်ဒုးဒိၣ်ထီၣ်ညီတစဲးဖိနီၤ. ဖုသီခါတခီန့ၣ် ဒီးနဟဲလီၤလီၤန့ၣ် ဒီးတၢ်တဲအီၤ, ဒီးတမ့ၢ်ဘၣ်အံၤ နတကးဖုပှၢ် အအံၤဒုး ဒ်သိးလၢနီၤ ဖိဒိၣ်ဖိၣ်ဃဲတၢ်ဒီး မ့ၢ်တဆါန့ၢ်နၤဘၣ်ဒီးမ့ၢ်ဂ့ၤနီၤ မ့ၢ်တဟ့ၣ်နၤဘၣ်မ့ၢ်ဂ့ၤဒီး မ့ၢ်လၢတဟ့ၣ်နၤဘၣ်န့ၣ် တဲဝဲ, နဲဒၣ်ဒီးနကဲလၢနီၤ ဒ်သိးလၢနီၤ မၤသးဒီး နညါအိၣ်ထီၣ်လံတဲဝဲ ဒီးနမၤလၢတၢ်သူၣ်ဒိၣ်သးဖျိးယဲတသ့ယဲၢ်ဘၣ်နီၤနီၤ. တုၤမ့ၢ်လၢနီၤ ဖုသီခါတဲအီၤယဲန့ၣ်တဘျီညါနီၤ ပှၤနီၤ သထ့ဖုပှၢ်န့ၣ်ဒုး ဝဲဆိကမိၣ်က့ၤဒၣ်တဘၣ်လၢၤယဲၢ်ဘၣ်နီၤနီၤ. အၢနီၤ ဝဲအိၣ်ထီၣ်လၢသးပူၤဒုးနီၤ ဝဲတဲပိၢ်ဝဲတဲအါတၢ်နီတဖျၢၣ်လၢၤဘၣ်. ဝဲကိးထီၣ်လိာ်သးဒီးပျဲၢ်ဖိတဘၣ်ဖိန့ၣ်, ကဲနီၤ ပျဲၢ်ဖိဘၣ်ဖိ, ခါကန့ၣ်ဒုးဒီးပက့ၤတခီနီၤနီၤ. တထံၣ်ညါန့ၣ်ဒုး လၢနတဲနၤနီၤ, သထ့ဖုပှၢ်ဒီးပျဲၢ်ဖိဘီၣ်ဖိန့ၣ် အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး ပမ့ၢ်တဲလၢအဖုၣ်တကပၤနီၤနီၤ အဝဲဟးက့ၤတုၤလၢနတဲနၤလၢဟံၣ်လၢဃီန့ၣ်, တုၤမ့ၢ်လၢဝဲဟးက့ၤတုၤလၢဟံၣ်လၢဃီနီၤ ပှၤနီၤ ဝဲသူၣ်တမုာ်ဝဲသးတမုာ်ဘၣ်နီၤ, ဝဲကကူၣ်ထီၣ်တၢ်အၢတၢ်သီလီၤနီၤ. တထံၣ်ညါနီၤ ပှၤနီၤ တၢ်အံၤဒုး သးကဘၣ်ဃုန့ၢ်နီၤ လၢတမျၢ်လၢဟးတမျၢ်ညီနုၢ်ဒၣ် နီၢ်လွံၢ်ဂၤယဲၢ်ဂၤဒီးနီၤ သးကဘၣ်မၢလၢနီၤ လဲၤတမျၢ်လၢဘၣ်ဃးလၢနတဲနၤ ဖိၣ်ဃဲမံညီၤသူတဒုန့ၣ်လီၤနီၤနီၤ. ပှၤနီၤလၢနတဲနၤ တၢ်ခံးလီၤဆၢကတီၢ်န့ၣ်ဒုး ဝဲကိးန့ၢ်ဒီးတမျၢ်ဖဲန့ၣ်န့ၣ်ဒုး လွံၢ်ဂၤယဲၢ်ဂၤ, ဝဲတဲဒၣ်ကဲ အအံၤဒုးလဲၤလၢဖုသီခါဖၠါတဖျၢၣ်န့ၣ်, လဲၤလၢဖုသီခါဖၠါတဖျၢၣ်န့ၣ် လဲၤဖီၣ်န့ၢ်လၢသးမံညီၤသူတဒုန့ၣ်, မ့ၢ်န့ၢ်တခီန့ၣ် မ့ၢ်ဘၣ်ဃးလၢကၠူဘူးခီၣ်လဲၣ်န့ၣ်ဒုး သးကဟ့ၣ်သုနီၤ လၢလၢပှဲၤပှဲၤလီၤနီၤ. ပှၤနီၤ တမျၢ်ဒုး နတဲကန့ၢ်က့ဂီၢ်ဒုးမၤဝဲဒုးနီၤနီၤ. တထံၣ်ညါန့ၣ်နီၤ တလိၣ်ဘၣ် အဒုးသထ့ဖုပှၢ်ဧၢ, နမ့ၢ်အဲၣ်ဒိးန့ၢ်တပှၢ်တၢၢ်နီၤ ပကလဲၤဒၣ်ဝဲနီၤနီၤ. လၢတၢ်ခံးလီၤဝဲဒုးနီၤ ဒ်သိးလၢနတဲနၤ တမျၢ်တဒူၣ်န့ၣ်ဒုးကတဲာ်ကတီၤထီၣ်သးလံဒီးနီၤ ဝဲလဲၤလီၤနီၤ. ဝဲလဲၤလဲၤအီၤဒုးနီၤ ဘူးထီၣ်ဘူးလီၤဒီးဖုသီခါဖၠါန့ၣ်နီၤ ဝဲအိၣ်ခိးဒၣ်ဖဲန့ၣ်ဒုးတဃဲနီၤ. ကဘၣ်ယဲလၢနတဲနၤ ဖုသီခါသ့ၣ်မံလံ ပှၤအိၣ်ဖဲဖၠါပူၤသ့ၣ်တဖၣ်ဒီးမံလီၤလံနီၤ. တထံၣ်ညါန့ၣ်ဒုး ဝဲလဲၤဒၣ်ရဲၣ်လၢဖိၣ်ဃဲအိၣ်လီၤနီၤ. ဖိၣ်ဃဲန့ၣ်ဒုးနီၤ မံဒုးတနီၣ်သူၣ်တနီၣ်သးနီၤနီၤ. ပှၤတထံၣ်ညါန့ၣ်နီၤ ဝဲလဲၤဖီၣ်တံၢ်တၢ်ဖိၣ်ဃဲန့ၣ်နီၤ ဖီၣ်တၢ်ကိာ်ဘိန့ၣ်နီၤ ဒိးန့ၢ်လီၤဝဲဒၣ်ဒီးဒီဘူးဘူးတီတီ နတဲကိာ်ဘိန့ၣ် ဝဲတဲဖိၣ်ဃဲသဲရ့ၣ် အဒုးနမ့ၢ်သဲရ့ၣ်နီၤ ဝဲဒီးယမ့ၢ်ထုးဝဲဒုးဖြးလီၤတဲဝဲနီၤ. ဖိၣ်ဃဲန့ၣ်ဒုးသဲဘူၣ်လီၤဝဲလဲၣ်နီၤနီၤ. တဘျီညါဝဲန့ၣ်ဒီးနီၤ သးမံညီၤသူတဒုန့ၣ်ဟီဒုးနီၤ ဝဲအိၣ်လၢပှၢ်ဃိပှၢ်ပူၤဒီးဝဲသ့ၣ်ညါဝဲဒၣ်အံၤနီၤ လၢပှၤဟဲမၤဖိၣ်ဃဲယဲန့ၣ် တထံၣ်ညါန့ၣ်နီၤ ဝဲဟဲပၢၢ်ထီၣ်လံ. ဝဲဟဲပၢၢ်ထီၣ်ဖဲန့ၣ်န့ၣ်ဝဲန့ၣ်ဒီး တမျၢ်လၢအဂုၤလၢအဂၤသ့ၣ်တဖၣ်န့ၣ်နီၤ ဖီၣ်တံၢ်လံနီၤ. ဖီၣ်တံၢ်ဝဲဒၣ်န့ၣ်တဘျီညါဝဲန့ၣ်နီၤ ပှၤနီၤ အဝဲဟးက့ၤကၠီၤဒၣ်န့ၣ်နီၤ ပှၤမ့မ့ၢ်လၢနတဲနၤဖိၣ်ဃဲတခီန့ၣ်ဒုးနီၤ ပှၤတမၤသံဝဲဘၣ်ဒီးနီၤ ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢတဲနၤလၢသထ့ဖုပှၢ်အိၣ်န့ၣ်ဒီး တုၤမ့ၢ်လၢနီၤ ဝဲဟးက့ၤတုၤလၢသထ့ဖုပှၢ်အိၣ်တဘျီညါဝဲန့ၣ်နီၤ ပှၤနီၤ သထ့ဖုပှၢ်န့ၣ်ဒီးတၢ်စံးဒီးဖဲလဲၣ် ဒ်သိးလၢနီၤ ယမၢလီၤသုအသိးန့ၣ်နီၤ ခါကန့ၣ်ဒုးသုလဲၤမၤန့ၢ်ယၤဒုးန့ၣ်ဧါ. အၢနီၤ အဒုးနီၤ တမ့ၢ်ဘၣ်နီၤ သထ့ဖုပှၢ်ဧၢ, ဒ်သိးလၢနမၢလီၤပှၤအသိးန့ၣ်ဒုး ခါကန့ၣ်ဒုး ပလဲၤမၤန့ၢ်ဒုးန့ၢ်လီၤတဲဝဲနီၤ. ပှၤနီၤ ဝဲဟ့ၣ်လီၤဝဲဒၣ်လၢနတဲနၤလၢ ဘၣ်ဃးလၢနတဲနၤလၢသးမံညီၤသူတဒုန့ၣ် ဒ်သိးလၢနတဲနၤ ပှၤနီၤ သထ့ဖုပှၢ်နၤသူၣ်ခုသးခုနီၤ ဟ့ၣ်လီၤဝဲဒၣ်တမျၢ်ကျိၣ်စ့ဝဲန့ၣ်ဒီး တမျၢ်သ့ၣ်တဖၣ်န့ၣ်ဒီးဝဲက့ၤနၤနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ်ဒီးနီၤ ဝဲဒုးအီၣ်နတဲနၤသးမံညီၤဆၣ်အူဆၣ်အီၣ် မ့ၢ်ဖိထံဖိနီၤ သးမံညီၤဒုးတအီၣ်ဝဲဒၣ်ဘၣ်နီၤ. သးမံညီၤန့ၣ်ဒီးတကွၢ်မဲာ်ဘၣ်နီၤ ပှၤတၢ်ဒုးနီၤ သထ့ဖုပှၢ်ဒုးမၤတဘၣ်နီတပူၤလၢၤ နီၤ ဝဲတဲဒၣ်ပျဲၢ်ဖိဘီၣ်ဖိ ကဲ အဒုးနီၤ ခါကန့ၣ်ဒုးမၤဃုာ်ဒီးတဲဝဲ ဒုးကိးဆၣ်ယၤန့ၣ်တဲဝဲ မ့ၢ်သံဒုးဝံၤလီၤတဲဝဲနီၤ. ကွၢ်ဒံးကိးဝဲဒၣ်ကန့ၢ်ပှဲၤနံၤပှဲၤသီလဲၣ်တဲဝဲနီၤ. ပှၤတထံၣ်ညါဝဲန့ၣ်ဒီးနီၤ ဒ်သိးလၢနတဲနၤ သးမံညီၤတဒုန့ၣ်လ့ၤတက့ၢ်နီၤ တဃ့အီၣ်ဆၣ်ဘၣ်န့ၣ်နီၤ သထ့ဖုပှၢ်န့ၣ်ဒုးနီၤ တမၢအပျဲၢ်ဖိဘီၣ်ဖိတဘုၣ်လၢၤဘၣ်နၤနီၤ. ပှၤမ့ၢ်ကိးဒၣ်ယၤတနံၤဘၣ်တနံၤ တသီဘၣ်တသီနၤ, သၣ်မံယီၤသူတဒုဟီန့ၣ် အိၣ်လၢကစၢ်ကျီနၤ, အိၣ်တၢ်န့ၣ်ဒုးကထီၣ်ဘးညါလၢအနွံတီၢ်ပူၤယဲနီၤ. ဖဲလၢအနွံတီၢ်ပူၤန့ၣ်ဟီဒုး, ဒ်သိးလၢနတဲနၤ, သၣ်မံယီၤတဒုန့ၣ်ဟီဒုး နီၤ ဝဲတဲဝဲဒၣ်န့ၣ်နီၤ ပှၤဒီးတမ့ၢ်ဘၣ်နီၤ သးလီၤဘဲအီၣ်ဆူၣ် သးလီၤဘဲအီၣ်ဆၣ်ဒိၣ်လဲၣ်နၤနီၤ. တုၤမ့ၢ်လၢဝဲတဲဝဲဒၣ်ကန့ၣ်တဘျီညါဘၣ်နီၤ ပှၤနီၤ, သထ့ဖုပှၢ်ဒုးသူၣ်ခုသးခုဒီးတၢ်တဘျီညါဒုးနီၤ, နဃံးအီၣ်မါနဆၣ်အံၤဒုးနီၤ အအံၤဒုးယမ့ၢ်ဟ့ၣ်ဒုးအီၣ်နဆၣ်ဒုးနီၤ, နၤသ့ၣ်ဒုးနီၤ နကဘၣ်ဟ့ၣ်ယၤတၢ်ယံၤတဲဝဲနီၤ, ဒ်သိးလၢယဟ့ၣ်ဒုးအီၣ်နၤအသိးဒုးယၤသ့ၣ်ဒုးနီၤ နကဘၣ်ဟ့ၣ်ယၤယံၤတဲဝဲ. ပှၤတထံၣ်ညါန့ၣ်ဒီးနီၤ သၣ်မံယီၤသူတၢ်တဲအီၤ, အအံၤဒုး ယအဲၣ်ဒိးအီၣ်တၢ်ဒုးနီၤ တမ့ၢ်ဒုးအဂုၤဒုးအဂၤဘၣ်တဲဝဲ, ယအဲၣ်ဒိးအီၣ်မးလၢမ့ၣ်အူအ့ၣ်တဲဝဲ, မ့ၣ်အူအ့ၣ်လၢကုၢ်လီၤလၢဂီၤကၠီၣ်န့ၣ် တဲဒၣ် ယအဲၣ်ဒိးအီၣ်ယၤန့ၣ်လီၤတဲဝဲနီၤ. ပှၤတဘျီညါန့ၣ်ဝဲန့ၣ်ဒီးနီၤ ဒီးနမ့ၢ်အဲၣ်ဒိးအီၣ်ယၤန့ၣ်ဒ်ကန့ၣ်ဧါ, ဝဲတဲဒၣ်ပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ ခါကန့ၣ်ဒုးနီၤ ကုၢ်လီၤလၢမ့ၣ်အူတဲဝဲ, ဟံးန့ၢ်အအ့ၣ်လၢဂီၤကၠီၣ်န့ၣ်ဒီး လဲၤဟ့ၣ်ဒုးအီၣ်လၢသၣ်မံယီၤသူတဒုန့ၣ်နၤ, တထံၣ်ညါဝဲဒုး ဒ်သိးလၢနတဲနၤ, သထ့ဖုပှၢ်ပျဲၢ်ဖိဘီၣ်ဖိန့ၣ် ကုၢ်လီၤဝဲဒၣ်မ့ၣ်အူန့ၣ် ကုၢ်လီၤဝဲဒၣ်မ့ၣ်အူ ပှၤဖဲန့ၣ်န့ၣ်ဝံၤတဘျီညါဝဲနၤ ကနၣ်လၢ အအ့ၣ်လီၤကဖးအိၣ်ဂီၤကၠီၣ်န့ၣ်ဒုး, အအ့ၣ်လီၤကဖးအိၣ်ဂီၤကၠီၣ်တဘျီညါဒုး ထၢန့ၢ်ဝဲဒၣ်ဖဲန့ၣ်န့ၣ်ဒုး လွံၢ်လိၣ်ယဲၢ်လိၣ်, လွံၢ်လိၣ်ယဲၢ်လိၣ်ဝဲန့ၣ်နၤ ဝဲလဲၤဒုးအီၣ်လၢသၣ်မံယီၤသူတဒုန့ၣ်, သၣ်မံယီၤသူတဒုန့ၣ် ပှၤလဲၤကၠီန့ၢ်အီၤဒီးဝဲအီၣ်နၤ, ဝဲအီၣ်ဖဲန့ၣ်န့ၣ် လွံၢ်လိၣ်ယဲၢ်လိၣ်ဝဲန့ၣ်နီၤ ပှၤတထံၣ်ညါန့ၣ်ဒုး ဖးကးလံနၤ ဝဲအိၣ်ဝဲဒၣ်ဒီးဃိကဒိနၤ, ဝဲအိၣ်ဝဲဒၣ်တဖျါဖိန့ၣ်နၤ, ဒ်သိးလၢနတဲနၤ သၣ်မံယီၤသူတဒုန့ၣ်ဒုး အဲၣ်ဒိးအ့ၣ်ဆါယၤဒုး, အဲၣ်ဒိးအ့ၣ်ဆါဖဲန့ၣ်န့ၣ် တဘျီညါဝဲန့ၣ်နီၤ ပှၤနီၤ ဝဲအ့ၣ်ဆါလီၤဝဲဒၣ်န့ၣ်, ဝဲအ့ၣ်ဆါလီၤနီၤ ပှၤလီၤညီလၢနတဲနၤ လၢ မ့ၣ်အူအ့ၣ်န့ၣ်နီၤ လီၤဝဲဒၣ်ဒ်သိးလၢသွဲၣ်လးန့ၣ် တလိၣ်တလိၣ်တလိၣ်ယဲန့ၣ်န့ၣ်နၤနီၤ, ပှၤတဘျီညါန့ၣ် သထ့ဖုပှၢ်ကွၢ်တၢ်တဟု ဒ်ကလီၤ အ့ၣ်ဆါဒီးလီၤညီလၢသွဲၣ်လးတလိၣ်တလိၣ်ယဲလဲၣ်နၤနီၤ, ဝဲတဲတၢ်ပျဲၢ်ဖိဘီၣ်ဖိ နလဲၤကွၢ်ယူၣ်ပၠးဒ် နလဲၤခွဲးပၠးတထံၣ်နၤ, အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နၤ, လဲၤခွဲးပၠးဝဲဒၣ်န့ၣ်, လဲၤခွဲးပၠးတၢ်ဖဲန့ၣ်ဒီး အဖီခိၣ်ဒုးမ့ၣ်အူအ့ၣ်နၤ, ဖီခိၣ်ဒုးသူနၤလၢဖီလာ်နီၤ ပှၤနီၤ ထူညါလဲၣ်လဲၣ်နၤနီၤ ပှၤထူတလိၣ်တလိၣ်လဲၣ်လဲၣ်နီၤ, ပှၤတထံၣ်ညါန့ၣ်နၤ သထ့ဖုပှၢ်န့ၣ်နၤ သူၣ်ခုသးခုနၤ, ဖဲန့ၣ်န့ၣ်တဘျီညါဝဲန့ၣ်ဒီး ကဘၣ်မ့ၢ်ဝဲဒၣ်ကအံၤဒုးနၤနီၤ, လၢသၣ်မံယီၤသူတခီန့ၣ် တၢ်တဲအီၤ, အအံၤဒုးနီၤ နန့ၢ်ဘၣ်ထူဖိလွဲဖိလံ, ဒီးနအဲၣ်ဒိးအိၣ်ဒၣ်က့ၤလၢနဟံၣ်နဃီလၢ ဟံၣ်သီဃီသီနီၤ, အအံၤဒုးနမ့ၢ်အဲၣ်ဒိးအိၣ်ဃီန့ၣ်ဒီး ဘၣ်ဃးလၢနီၤ နဟံၣ်လီၢ်လံၤသ့ၣ်တဖၣ်ဒုးတဲဝဲ, အအံၤဒုးနီၤ နကဘၣ်မၤဟးဂီၤကွံာ်တဲဝဲ, ဒီးလိၣ်ဝဲလဲၣ်နၤ နမ့ၢ်အိၣ်ဘၣ်က့ၤလၢသီခဲလၢာ်ကၠီပျီဒုးမုာ်ယၤတဲဝဲနီၤ, ပှၤလၢဟီဒုးလီၢ်လံၤတဖျၢၣ်ဒုးအိၣ်ဘျဲလံတဲဝဲ, မ့ၢ်အိၣ်ဘၣ်လၢသီဒုး ပှၤဘၣ်ဒီးဒုးကမုာ်ဒိၣ်မ့ၢ်အလီၢ်လံၤဒံး, ပှၤတထံၣ်ညါန့ၣ်ဒုး မံယီၤသူတဲအီၤဒီး နမ့ၢ်အဲၣ်ဒိးအိၣ်လၢသီဒီး အလီၢ်လံၤတဖျၢၣ်ဒုး နကဘၣ်မၤဟးဂီၤကွံာ်တဲဝဲနီၤ, တဘျီညါန့ၣ် ဝဲတဲဒၣ်ပျဲၢ်ဖိဘီၣ်ဖိန့ၣ်ကဲ, အဟဲဒုး ဃိလီၤဝံၤဘၣ်ဃးလၢနီၤ ဟံၣ်တဖျၢၣ်တၢ်လီၢ်တၢ်ကျဲသ့ၣ်တဖၣ်အံၤ တၢ်ဖံးလီၢ်မၤလီၢ်သ့ၣ်တဖၣ်အံၤတဲဝဲ, မၤဟးဂီၤကွံာ်ခဲလၢာ်ဝဲဒီး တဘျီညါန့ၣ်ဝဲန့ၣ်နီၤ, ဝဲတဲလၢ နတဲနၤလၢသထ့ဖုပှၢ်န့ၣ် ဒီးကလိၤလိၤနမၢနပျဲၢ်ဖိဘီၣ်ဖိမၤဟးဂီၤန့ၣ်ဒုး လၢတၢ်ဆၢကတီၢ်ဒုးယံာ်ဒံးတဲဝဲ, အအံၤဒုးမၤလၢအချ့တဘိတဲဝဲ, မၤလၢအချ့တဘိဒံးတဲဝဲ ဘၣ်မၤယၤလီၤ. ဒီးမ့ၢ်မၤလၢအချ့တဘိဒီး မၢနပျဲၢ်ဖိဘီၣ်ဖိလဲၤဃုသိဖိချါဖိ လူလီၤဖဲတၢ်ခိၣ်တၢ်ဃၢၤဖဲနဟံၣ်ပူၤဃီပူၤဒုးလူလီၤ, လၢတၢ်ဖံးလီၢ်တၢ်မၤလီၢ်န့ၣ် လူလီၤခဲလၢာ်တဲဝဲ, လူလီၤမ့ၢ်ဝဲန့ၣ်ဒီး နဒွဲၣ်ထီၣ်ဝံၤတဲဝဲ နဒွဲၣ်ထီၣ်ဝံၤဒုးချ့ဒိၣ်မ့ၢ်န့ၣ်ဒီး နမၢလီၤနပျဲၢ်ဖိနဘီၣ်ဖိဒံး, သထ့ဖုပှၢ်န့ၣ်ဘၣ်ဒီးဒုးနီၤ ပှၤဒ်သိးလၢနတဲသၣ်မံယီၤသူမၢအသိးန့ၣ်ဒုး ဝဲမၤယလီၤနီၤ, တဘျီညါဝဲန့ၣ် ဝဲတဲဒၣ်ပျဲၢ်ဖိဘီၣ်ဖိန့ၣ် ကဲ အဒုးနီၤ လဲၤဃုသိဖိချါဖိဒံးတဲဝဲနီၤ, လဲၤဃုမ့ၢ်ဟးက့ၤဝဲန့ၣ်ဒီးနီၤ ဟးက့ၤလူလီၤဒီးခိၣ်ဒီးပူၤ တၢ်ခိၣ်တၢ်ဃၢၤသ့ၣ်တဖၣ်ဒုးလူလီၤခဲလၢာ်, လူလီၤမ့ၢ်ဝံၤတဘျီညါန့ၣ် ဒွဲၣ်ထီၣ်ကွံာ်အီၤတဲဝဲနီၤ, အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ တမၤယံာ်တမၤနီၢ်သးလၢၤဘၣ်နီၤ, စံၣ်လီၤဝဲဒုးဝဲလဲၤလီၤနီၤ လဲၤပှ့ၤဒၣ်သိဖိချါဖိနီၤ, ဖဲန့ၣ်န့ၣ်ဒုးနီၤ ဒီဒူၣ်ဒီထၢအံၤ, တုၤမ့ၢ်လၢနီၤ ဝဲလဲၤပှ့ၤဝဲဒၣ်ဝံၤတဘျီညါန့ၣ်ဒုး အဝဲဟးက့ၤလံနီၤ, ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢနတဲနၤလၢသထ့ဖုပှၢ်အိၣ်န့ၣ်ဒုး, တုၤမ့ၢ်လၢနီၤ ဝဲဟးက့ၤတုၤဝဲနီၤ သထ့ဖုပှၢ်တခီဒုးတၢ်တဲအီၤ, ကဲ ပျဲၢ်ဖိဘီၣ်ဖိဟးလူလီၤနီၤ, အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး ဟးလူလီၤဝဲဒၣ်န့ၣ်, ဟးလူလီၤဝဲဒၣ်ဖဲတၢ်ခိၣ်တၢ်ဃၢနီၤ, ဘၣ်ဃးလၢနတဲနၤဒၢးခိၣ်လီၢ်ပူၤသ့ၣ်တဖၣ်န့ၣ်နီၤ လူဝဲဒၣ်ဒုးဝးဝးနၤနီၤ, တုၤမ့ၢ်လၢနီၤ ဝဲလူလီၤဝဲဒၣ်ဝးတဘျီညါဝဲနီၤ ပှၤနၤ, ဝဲတဲပျဲၢ်ဖိဖိန့ၣ်ကဲ အဟဲဒုးနီၤ သုလူလီၤဒုးဝံၤလၢာ်လံဧါ, နီၤ မ့ၢ်ဘၣ်ဃးလၢနီၤ ပလူလီၤဒုးဝံၤလၢာ်လံတဲဝဲ, ဒီးသုလူလီၤမ့ၢ်ဝံၤခဲလၢာ်န့ၣ်တဲဝဲနီၤ, ခါက့ၤန့ၣ်နီၤ ဒွဲၣ်ထီၣ်ဝံၤနၤ, အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နၤ တမၤယံာ်တမၤနီၢ်သးလၢၤယဘၣ်နၤ, နသရၣ်ဒွဲၣ်ထီၣ်ဝံၤဒၣ်န့ၣ်နီၤ ဒွဲၣ်ဒၣ်ဖဲန့ၣ်တဖျဲပှၤနီၤ ပှၤနၤခုၣ်လံလူပာ်နၤဧၢနီၤ, ခုၣ်လံလူပာ်ဖဲန့ၣ်တဘျီညါနီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်နၤ, ကွၢ်ကၠိဃီဒၣ်န့ၣ်ဟု ဒီးတၢ်ဒုးသထ့ဖုပှၢ်ဒုးမၤဝဲယါလီၤနၤဒံး, ကဲထီၣ်မးခုၣ်လံလူပာ်နီၤ မ့ၢ်အဟံၣ်ကဲ, အဟံၣ်အဃီကဲထီၣ်ဧါတဲဝဲနီၤ, ပှၤသဝီဖိဒုးလဲၤကွၢ်ဒုးတဘူၣ်အံၤဘၣ်နီၤ, ပှၤမ့ၣ်အူခုၣ်ထီၣ်ခုၣ်ထီၣ်နီၤ ပှၤနီၤ, ခုၣ်ဖျါကၠိညီနီၤ လၢဖိၣ်ဃဲန့ၣ်အိၣ်ဒၣ်လၢ နတဲနၤလၢဖဲအိၣ်ကွၢ်ဒီးတၢ်ခုၣ်ထီၣ်တလိၣ်ဒုးလိၤဖဲလဲၣ်နၤနီၤ, ဝဲကွၢ်ထံကွၢ်ထံန့ၣ်ဟု တၢ်ခုၣ်ထီၣ်တလိၣ်ဒုးလိၤမးလၢ နတဲနၤလၢ သထ့ဖုပှၢ်ဒီးဧၢနီၤ, ဝဲဒုးသးသၣ်မံညီၤသူတဒုနီၤ သးကဘၣ်ကရီလဲၤကွၢ်ဂ့ၤလီၤနီၤ, ဝဲတဲလၢဘၣ်ဃးဒီးနီၤလၢဖုသီခါန့ၣ်, ကဲအဒုးနီၤဖုဧၢ ဒီးတမံၤဂ့ၤတမံၤဂ့ၤတဲဝဲနီၤ ဘၣ်ဒီးဒုး သးကဘၣ်လဲၤလီၤတဲဝဲနီၤ မ့ၢ်သးသၣ်မံညီၤတဒုဒီး မ့ၢ်ဘၣ်ယတၢ်မနုၤလဲၣ်ဒုး သးတသ့ၣ်ညါဘၣ်ဝဲဒုး, သထ့ဖုပှၢ်ဒုးနီၤ အဟံၣ်အဃီန့ၣ်ဒုး ကဲထီၣ်တဘၢဘၢဒုးနီၤ, သးသၣ်မံညီၤတဒုဒုးကသံဒီး မ့ၢ်တပူၤဖျဲးအဒုးမ့ၢ်ဒၣ်လဲာ်ကသံလီၤတဲဝဲ, တဘျီညါန့ၣ်နီၤ ပှၤဖုသီခါန့ၣ်တၢ်တဲအီၤဒီး တမ့ၢ်လဲၤတလဲၤယါနီၤ, ဝဲစံၣ်လီၤဒုးဝဲလဲၤလီၤနၤနီၤ, ဒီးဝဲလဲၤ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 တဖျဲဘၣ်နီၤ ပှၤနီၤ, ဝဲလဲၤဘူးဒီးဘူးလီၤလၢ နတဲနၤလၢသထ့ဖုပှၢ်ဒၢးလံ, တုၤမ့ၢ်လၢဝဲလဲၤဘူးဒီးဘူးလီၤနၤ သၣ်မံညီၤတဒုန့ၣ် အိၣ်ဖဲနတဲနၤလၢကြဲးခိၣ်ထီန့ၣ်နီၤ, အိၣ်ဝဲဒၣ်ဖဲကြဲးခိၣ်ထီန့ၣ်ဒီး, တုၤမ့ၢ်လၢနီၤ ဝဲထံၣ်ကၠိဝဲဒၣ်ဖိၣ်ဃဲတဘျီညါဒီး ဝဲကရီဟးက့ၤဝဲဒၣ်န့ၣ်, ဝဲဟးက့ၤဝဲဒၣ်နီၤ ဖိၣ်ဃဲဒုးကၠီၤထီၣ်ဒီး ဖိၣ်ဃဲန့ၣ်ဟးက့ၤဝဲဒၣ်န့ၣ်နီၤ, ပှၤနီၤတဖျဲဘၣ်နီၤ, မ့ၣ်အူန့ၣ်ဒီး ဒီးဝဲကဲၤလီၤကယၤလီၤလံ, မ့ၣ်အူကဲၤလီၤကယၤလီၤလၢန့ၣ်အီၤဒုး သထ့ဖုပှၢ်ဒီးပျဲၢ်ဖိဒီးဘီၣ်ဖိန့ၣ်ဒုး, သူၣ်ခုသးခုယါနၤနီၤ, ပှၤတထံၣ်ညါန့ၣ်ဒုး ဖဲလၢနတဲမ့ၣ်အူကဲၤလီၤကယၤနီၤ ဝဲကွၢ်ကၠိဒီး, ဝဲတထံၣ်လၢသၣ်မံညီၤသူတဒုလၢၤ, သၣ်မံညီၤသူတဒုနီၤ ဝဲတထံၣ်လၢၤဝဲအ့ဟ့ၣ်, ဒီးသၣ်မံညီၤသူတဒုလဲၤဖဲလဲၣ်လီၤနီၤ, ဝဲနီၤသထ့ဖုပှၢ်ဒီးနီၤ ပှၤသူၣ်ဘၣ်ဒိသးဘၣ်ဒိနီၤ, သူၣ်ဘၣ်ဒိသးဘၣ်ဒိသ့ၣ်နီၤ လၢဝဲဖီၣ်ဟုတံၢ်ဃာ်မ့ၣ်အူအ့ၣ်တခါန့ၣ်နီၤ ဝဲတပျၢ်ဝံၤဘၣ်နၤဧၢ, ဝဲဖီၣ်ဃာ်ဝဲဒၣ်ဒုးဘုးဘုးလီၤနီၤ, ပှၤတကၠိဖိန့ၣ်နီၤ မ့ၣ်အူအ့ၣ်တခါန့ၣ်ဒုးနီၤ, တမ့ၢ်လၢနတဲနၤလၢထူဖိလၢလွဲဖိလၢၤဘၣ်နီၤ, ကဲထီၣ်က့ၤဝဲဒၣ်လၢမ့ၣ်အူအ့ၣ်ဂီၤကၠီၣ်န့ၣ်ဒီးနီၤ ကိၣ်အူကဲထီၣ်ကိၣ်အူကိၣ်ကဖးဘၣ်ဒၣ်လၢနတဲနၤ, သထ့ဖုပှၢ်န့ၣ်ဒုးဒီတဂၤနၤနီၤ, လိာ်ကိၣ်အူယီၢ်ကိၣ်အူ စုအူအီၣ်ခီၣ်အူအီၣ်ဒုးလၢထီၣ်နၤနီၤ, ဝဲတထံၣ်ညါန့ၣ်နၤ ဖိၣ်ဃဲန့ၣ်ဒုး, နီၤ ဝဲကွၢ်ဃီၤဒၣ်လၢသထ့ဖုပှၢ်န့ၣ် သးကညီၤဘၣ်ဝဲဒၣ်ယ့ၣ်, ဝဲတဲလၢနီၤ သၣ်မံညီၤသူတဒုန့ၣ် ကဲအအံၤဒုးနီၤ, မ့ၢ်ဘၣ်ဃးလၢသထ့ဖုပှၢ်န့ၣ်နီၤ ပမ့ၢ်ပျဲဒုးအူအီၣ်ယၤဒုးနီၤ, ဝဲကသံလီၤ အအံၤဒုး, ပကဘၣ်မၤလီၤခုၣ်လီၤကဘၣ်ဝဲနီတစဲးဖိတဲဝဲနီၤ, ဒီးနီၤ တဘျီညါန့ၣ်နၤ မံညီၤသူန့ၣ်နီၤ, ပှၤမၢဒၣ်လၢနီၤ မူခိၣ်စူၤကလံၤဟဲ, မူခိၣ်စူၤကလံၤဟဲတဖျဲဘၣ်နီၤ ပှၤမူခိၣ်ဟဲစူၤဖးဒိၣ်နၤနီၤ, ပှၤနီၤ မ့မ့ၢ်လၢသထ့ဖုပှၢ်ဒုးမၤသးဒီးနီၤ လိၤဒုးခုၣ်လီၤကဘၣ်လီၤတစဲးဖိ, အဟံၣ်အဃီသ့ၣ်တဖၣ်န့ၣ်ဒုးနီၤ, အူအီၣ်လၢဒီးနီၤ တၢ်လီၢ်တၢ်ကျဲ, တၢ်ဖံးလီၢ်တၢ်မၤလီၢ်သ့ၣ်တဖၣ်န့ၣ်ဒုး နမၤသ့နမၤဘၣ်ဒီးဝဲလဲၣ်နီၤ တၢ်တအိၣ်ဒုးနီတမံၤလၢၤဘၣ်နၤနီၤ, ကစၢ်န့ၣ်နီၤ ပှၤနီၤ သူၣ်ဘၣ်ဖှီၣ်သးဘၣ်ဖှီၣ်နီၤ, မၤတၢ်တသ့ဒုးနီတမံၤလၢၤဘၣ်နီၤ, တၢ်လၢနီၤ ပသူၣ်လီသးကွံတၢ်အါန့ၣ်ဒုးနီၤ ကဲထီၣ်တၢ်ဟးဂီၤလီၤနၤနီၤ, တဘျီညါန့ၣ် သထ့ဖုပှၢ်န့ၣ်နီၤ ဖှီၣ်လီၤယာ်လီၤဝဲဒၣ်ဖဲဒ်န့ၣ်နၤနီၤ, ဒူဖိတဝီဖိသ့ၣ်တဖၣ်န့ၣ်ဒုးနီၤ, ပှၤတထံၣ်ညါန့ၣ်တဲဒၣ်ဒီးသထ့ဖုပှၢ်တၢ်ဒုး, တၢ်တဘျီညါဒုးကကဲထီၣ်က့ၤပှၤဖှီၣ်ဖိဒ်သိးပှၤ ပှၤမုၢ်ဆ့ၣ်မုၢ်ဂီၤဖိဒ်သိးပှၤလီၤ ကကိးညါတၢ်ဟီတကဲး, မ့တမ့ၢ်ဘၣ်ဒီးနီၤ မၤနၢၤအိၣ်ကီၢ်ဒူဖိတဝီဖိတပှၢ်ဒီးနီၤ တၢ်လၢနတဲသထ့ဖုပှၢ်တၢ်န့ၣ်နီၤ, တုၤမ့ၢ်လၢနတဲသၣ်မံညီၤသူတဒုန့ၣ်နီၤ, ဟ့ၣ်ဝဲအီၤတၢ်ကမူၤတၢ်ကမၣ်နီၤ, ဖဲန့ၣ်န့ၣ်တဘျီညါဝဲဒီးနီၤ စးထီၣ်ဖဲန့ၣ်န့ၣ်နီၤ သထ့ဖုပှၢ်န့ၣ်ဒုး, ဝဲအိၣ်က့ၤဒ်သိးပှၤမုၢ်ဆ့ၣ်ပှၤမုၢ်ဂီၤ မၤအီၣ်က့ၤတၢ်ဒ်သိးနီၤ ပှၤဖှီၣ်ဖိပှၤယာ်ဖိန့ၣ်နၤနီၤ, အိၣ်က့ၤဝဲဒၣ်လၢနတဲနၤလၢဒူပူၤတဝီပူၤဒီး, ကမၤနၢၤအီၣ်ကီၢ်ဒူဖိတဝီဖိဒီးတအိၣ်လၢၤဘၣ်, မ့မ့ၢ်လၢနတဲ ဒ်သိးလၢသၣ်မံညီၤသူဒီးဖိၣ်ဃဲအီၤန့ၣ်, ဝဲအိၣ်က့ၤဝဲဒၣ်ဖဲဖၠါတဖျၢၣ်န့ၣ်အပူၤ ဒီးမုၢ်ဂၤဒီးအခွါဖိတဂၤန့ၣ်ဒီး စးထီၣ်က့ၤဖဲဖၠါတဖျၢၣ်န့ၣ်ဒုနီၤ, ဖဲလၢနတဲနီၤ သၣ်မံညီၤသူတဒုဒီးဖိၣ်ဃဲက့ၤအိၣ်က့ၤဝဲဒၣ်နီၤ, ပှၤနီၤ ဘၣ်တနံၤဘၣ်တခီန့ၣ်ဒု သၣ်မံညီၤသူန့ၣ် ဝဲကစးကွၢ်တၢ်လၢနတဲဒၣ်လၢဖိၣ်ဃဲခိၣ်နူာ်ယ့ၣ်, အဒုနီၤ ပှၤဖိၣ်ဃဲဒၣ်ဒီးယကဘၣ်စးကွၢ်ခိၣ်နူာ်နီတစဲးဖိ, ဒီးတဲဒၣ်တမ့ၢ်ဘၣ် အဒုခွါဖိ နဲဒၣ်န့ၣ်ဒု နကအိၣ်ဖဲတၢ်လီၢ်တၢ်ကျဲသ့ၣ်တဖၣ်ဒံးဧါ တဲဝဲ, ဒီးသးဝဲဒၣ်န့ၣ်ဒု သးမ့ၢ်တအိၣ်ဖဲဘၣ်ဒု သးလဲၤအိၣ်လၢအဂုၤလၢအဂၤဒုတဘၣ်လၢၤဘၣ် တဲဝဲ, ဒီးမ့မ့ၢ်လၢယဲဒၣ်န့ၣ်ဘၣ်ဒီးဒု ယကဘၣ်ဟးအိၣ်က့ၤလၢတၢ်လီၢ်လၢဃၣ်ဃၢၤလီၤ တဲဝဲနီၤ, ပှၤနဲဒၣ်ဒု နဟးအိၣ်မ့ၢ်ဘၣ်သနာ်က့သ့ၣ်ဒု ယဲဒၣ်န့ၣ်နီၤ ယဟးအိၣ်တဘၣ်ဘၣ် တဲဝဲ, ယကအိၣ်ဒီးဖုသီခါဒုဖဲအံၤလီၤနီၤ, ဝဲတဲတဲဒၣ်ဒီးမံညီၤသူဖဲန့ၣ်န့ၣ် တဖျၢၣ်ပူၤနီၤ မံညီၤသူဒုတၢ်တဲအီၤတမ့ၢ်ဘၣ်, ယကအိၣ်ဒီးနၤဖဲအံၤလီၤ တဲဝဲနီၤ ယတလဲၤအိၣ်လၢအဂုၤလၢအဂၤဒုနီတကၠိၢ်ဘၣ်နၤနီၤ, စးထီၣ်က့ၤဝဲဒၣ်ဖဲန့ၣ်နီၤ ဒ်သိးလၢနတဲနီၤ ဖုသီခါအဖၠါတဖျၢၣ်န့ၣ်နီၤ, တလဲကွံာ်ဝဲအသးတထံၣ်န့ၣ်ဒုနီၤ ကဲထီၣ်က့ၤဝဲဒၣ်လၢနတဲလၢဖၠါသီဒီတဖျၢၣ်န့ၣ်နီၤ ပှၤဒူဖိပှၤတဝီဖိ လဲၤမၤဘူၣ်လဲၤမၤဘါဝဲဒၣ်လၢဃုာ်န့ၣ်နီၤ ဒီးသထ့ဖုပှၢ်န့ၣ်နီၤ လဲၤမၤက့ၤလၢတၢ်ဘူၣ်လၢတၢ်ဘါနီၤနီၤ, ဘၣ်လၢလါသံလါပှဲၤနီၤ ပှၤသဝီဖိဒုးအိၣ်ဘှံးတၢ်ဖံးတၢ်မၤဒုးကိးဂၤနီၤ လဲၤဖံးလဲၤဘူၣ်လဲၤဘါဒၣ်လၢဖၠါတဖျၢၣ်န့ၣ်အပူၤန့ၣ် ဒီးမ့မ့ၢ်လၢဖိၣ်ဃဲ ဒီးနတဲနၤဒီးဖုသီခါ ဒီးသၣ်မံညီၤသူဒီးမုၢ်ဂၤ ဒီးခွါဖိန့ၣ် အိၣ်က့ၤဒၣ်ဖဲဖၠါန့ၣ်ဒီး ပၢက့ၤဒၣ်ဖၠါအံးဆွဲကွၢ်ဆွဲက့ၤဒၣ်လၢဖၠါန့ၣ်ဒုနီၤ, မ့ၢ်ဘၣ်ဃးလၢနတဲနၤဖိၣ်ဃဲဖိဒီးလၢအိၣ်ဒီးသၣ်မံညီၤသူလၢအသူအပူၤ လဲၤအိၣ်က့ၤဒီးဖုသီခါလၢဖၠါန့ၣ် ဒီးအဂ့ၢ်အကျိၤန့ၣ်ဒုနီၤ ကတၢၢ်ဝဲဒၣ်ဒုဖဲလီၤ. ဘၣ်ဃးလၢတၢ်ပိၢ်တၢ်တဲဖိတဖျၢၣ်အံၤ ကနၣ်မ့ၢ်မုာ်တခီန့ၣ် ဒီးမုၢ်ဂၤဖးတံၢ် ပှၤဒိကနၣ်တၢ်ဖိတဂၤဂ့ၤတဂၤဂ့ၤ လဲၤဟ့ၣ်ဂံၢ်ဟ့ၣ်ဘါစၢၤယ့နၤနီၤ, ဒီးမ့ၢ်ဘၣ်ဃးလၢတၢ်တဲဖိတဖျၢၣ်ဒုကတၢၢ်လံနၤ, ဒီးမ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံးနီၢ်ဂၤဒဲးန့ၣ်ဒီးနီၤ မ့ၢ်ဝဲဒၣ်လၢယတၢ်ဆၢဂ့ၤ ယတၢ်ဆၢဝါဘၣ်လၢနီၤ ယမုၢ်ဂၤဖးတံၢ် ယပှၤဒိကနၣ်တၢ်ဖိကိးဒံးနီၢ်ဂၤဒဲးဒီးလၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်န့ၣ်ဒုနီၤန့ၣ်လီၤ. တၢ်ဘျုး.